တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤလီၤ. ပအိၣ်ဒီးတၢ်ဆၢကတီၢ် မုၢ်နံၤအသီကဒီးတနံၤလၢကစၢ်ကတဲာ်ကတီၤဒီးဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးလီၤဆီဒၣ်တၢ် ပစံးဘျုးကစၢ်ယွၤဒိၣ်နီၢ်မး လၢပဒိးန့ၢ်ဘၣ်ဒံးတၢ်မူအသါလၢကစၢ်ဟ့ၣ်ပှၤ, ဒီးပအိၣ်ဒီး ဒီပုၢ်ဒီဝဲၢ် မုၢ်ဂၤဖါတံၢ် မိၢ်ပၢ်ဖံဖု ခိၣ်နၢ်သရၣ်သရၣ်မုၣ် ဒီးယွၤအပှၤဂီၢ်မုၢ်ကိးဂၤဒဲး လၢပပာ်ဖှိၣ်ထီၣ်ဘၣ်ပသးလၢသးတဖျၢၣ်ဃီ, ဒီးတနံၤညါအံၤစ့ၢ်ကီး ပထံၣ်လိာ်ဘၣ်ကဒီးပသး ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤအဃိလီၤ. တၢ်အဆိကတၢၢ် ပဝဲယွၤအပှၤဂီၢ်မုၢ်ကိးဂၤဒဲး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိးလၢသးတဖျၢၣ်ဃီ, နံၣ်လၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၣ်လၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢ သုးဘူးအသးဆူကစၢ်ခီၣ်ထံးမဲာ်ညါကိးဂၤဒဲး, ဒီးဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ, တနီၤန့ၣ်လၢတၢ်လီၢ်အယံၤလၢထံဂၤကီၢ်ဂၤ, ဒီးပှၤလၢအိၣ်လၢတၢ်လီၢ်အယံၤသ့ၣ်တဖၣ်လၢထံဂၤကီၢ်ဂၤ လၢအမ့ၢ်ဝဲဒၣ် မုၢ်နၤခီအဆၢကတီၢ်, ဒီးလၢ ဟါခီအဆၢကတီၢ် ပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဒီဝဲၢ်တနီၤနီၤလၢဘူၣ်သကိးဘါသကိးတၢ် ကမ့ၢ်ဝဲဒၣ်လၢ မုၢ်ထူၣ်ခါ မုၢ်ဆါခီအဆၢကတီၢ်, ဒီးအိၣ်လၢတၢ်ဖံးတၢ်မၤအလီၢ် ဆၢဂ့ၤဆၢဝါလိာ်သကိးပသး လၢနံၣ်လၢအဂ့ၤကိးဂၤဒဲး, ဒီးပဝဲလၢပအိၣ်လၢသရိာ်စိမိၤအပူၤ လၢပဟဲဒီးဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဂ့ၤ, ဒီးပဒီပုၢ်ဒီဝဲၢ် ပှၤလၢဘူၣ်သကိးဘါသကိးတၢ်တနီၤလၢအိၣ်လၢထံဆၢကီၢ်ဆၢသ့ၣ်တဖၣ်, ပတၢ်ဆၢကတီၢ်ကမ့ၢ်ဝဲဒၣ်လၢဂီၤခီအဆၢကတီၢ် ဆၢဂ့ၤဆၢဝါလိာ်သကိးပသးကိးဂၤဒဲး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤ ဘျုးတုၤပိာ်တီၤ တၢ်ဆိၣ်ဂ့ၤဆိၣ်ဝါအလၢပှဲၤ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီၤတီၤန့ၣ်တက့ၢ်. ဒီးတနံၤညါအံၤ လၢတၢ်အိၣ်မူ လၢတၢ်လဲၤခီဖျိ လၢတၢ်ဖံးတၢ်မၤ လၢတၢ်ကူၣ်ထီၣ်ဖးလီၤခဲလၢာ်အပူၤန့ၣ်ဒီး သုကပှဲၤဒီးသးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်ဘၣ်လီၤဘၣ်စး တၢ်ကဲထီၣ်လိၣ်ထီၣ်သ့ၣ်တဖၣ် ကမၤအသး လၢတၢ်အိၣ်မူအပူၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ် ကစၢ်ယွၤအကလုၢ်ကထါ လံာ်စီဆှံတတီၤမ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးလၢမူခိၣ်ဒီးနအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤဒီး ကွၢ်ကွၢ်, နအိၣ်ဖဲန့ၣ်လီၤ. ပဘါထုကဖၣ်, ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးကစၢ် လၢကစၢ်အတၢ်အဲၣ်ပှၤ, ဒီးကစၢ်အတၢ်သးအိၣ်ပှၤ, ကစၢ်အတၢ်သူၣ်ကညီၤသးကညီၤပှၤ, ကစၢ်အဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လၢအိၣ်ကတဲာ်ကတီၤအသး လၢပဂီၢ်အဃိန့ၣ်လီၤ. ပၢ်ယွၤဧၢ, တနံၤညါအံၤပသးခုဒိၣ်မး လၢပစးထီၣ်ဘၣ်မုၢ်တနံၤဒီးကစၢ်ယွၤ, ဒီးပဒိးလီၤ, ပဒိးအးလီၤဘၣ်ပတၢ်အိၣ်မူ, ပဒိးအးလီၤဘၣ်စ့ၢ်ကီး ပတၢ်အိၣ်သးခဲလၢာ်သ့ၣ်တဖၣ် လၢကစၢ်အစုပူၤ, ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပစံးဘျုးကစၢ်လီၤ. ပၢ်ယွၤဧၢ, တနံၤအံၤ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်ဒီး အဆိကတၢၢ် ပဒိးအးလီၤက့ၤ နီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. ဒီးဒ်န့ၣ်အသိးလီၤ, ပအိၣ်ဒီး ကစၢ်ဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ် လၢသုးဘူးသးဆူကစၢ်အခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်ယွၤ, ထံပကီၢ်ပတၢ်အိၣ်တၢ်ဆိး ဒီးပတၢ်ဆၢကတီၢ်သ့ၣ်တဖၣ်ဒ်န့ၣ် တဒ်သိးလိာ်အသးဘၣ်. ဘၣ်ဆၣ်ကစၢ်ဧၢ, ခီဖျိလၢနကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိဒီး ပပာ်ဖှိၣ်ထီၣ်ဘၣ်ပသး, ပသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါအဃိဒီး, မ်ယွၤမံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤဃၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤကစၢ်ဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲး, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်, ဒီးတၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲ, ကစၢ်ကဆိၣ်ဂ့ၤဒီး ကစၢ်မၤဘၣ်ဘျီးဘၣ်ဒါဘၣ်လီၤဘၣ်စးန့ၢ်အဝဲသ့ၣ်တဖၣ်, ဒီးဒ်န့ၣ်အသိးလီၤ. ယွၤအကလုၢ်ကထါတၢ်မ့ၢ်တၢ်တီ လၢတနံၤညါအံၤ ကကတိၤတၢ်ဒီးပှၤစ့ၢ်ကီး, ကစၢ်ဧၢ, ပျဲနသးမုၢ်စီဆှံမၤတၢ် လၢပဝဲကိးဒံနီၢ်ဂၤဒဲး လၢပကတူၢ်လိာ် က စၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒီးဆိၣ်ဂ့ၤဘၣ်စ့ၢ်ကီးဒံးပသရၣ်မုၣ် လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိၤဆၢထီၣ်တဘီလၢ်လၢ်စ့ၢ်ကီးန့ၣ်, ပဃ့သကွံာ်ကညးဘၣ်ကစၢ် လၢကစၢ်ကတူၢ်လိာ်မး, ဒီးဆိၣ်ဂ့ၤမၤစၢၤမၤလၢပှဲၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ ကမ့ၢ်တၢ်လုၢ်လၢအဘၣ်ကစၢ်အသးနီၢ်နီၢ်, စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ, ဒီးကယဲၢ်မ့ၢ်တၢ်ပီးတၢ်လီတခါလၢ်လၢ်လၢဘၣ်တၢ်သူအီၤဆိးကါအီၤသ့ၣ်တဖၣ်အံၤ, ပလုၢ်ထီၣ်အးလီၤလၢကစၢ်အစုပူၤ, ကစၢ်ကဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤကသ့ကန့ၢ် မၤစၢၤပှၤတက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ပၢဒီးပၢၤက့ၤပှၤတဂၤဒီးကိးဂၤဒဲး ပတၢ်အိၣ်မူဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တြူာ်ကွံာ်ညိကွံာ်န့ၣ် တၢ်တလၢပှဲၤတၢ်အံၣ်စံးဘၣ်စၢ်လၢအိၣ်ဒီးပှၤ, ထဲလၢခရံာ်မံၤအဃိ ပဃ့ဒီးပစံးဘျုးကစၢ် ကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ လၢကစၢ်လၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤညါပထါသးဝံၣ် နီၣ်ဂံၢ်တုၤဝဲဒၣ်လၢ 254 န့ၣ်လီၤ. 254 အိၣ်ဝဲဒၣ်ယဲၢ်ဆၢ, ဃ့မၤယွၤတၢ်မၤ, 254 အိၣ်ဝဲဒၣ်ယဲၢ်ဆၢ, မ့ၢ်ထံၣ်ဒီး ပကသးဝံၣ်သကိးအီၤကိးဆၢဒဲးန့ၣ်လီၤ. တၢ်ထီကတၢၢ်ကစၢ်ယွၤ, နမၤတၢ်လၢယဂီၢ်, စံးအါယသးဝံၣ်ထီၣ်တလၢ ကအိၣ်ဒံးအါဘၣ်လီၤ. ဘၣ်ဆၣ်ယဘၣ်စၢက့ၤနတၢ် တအိၣ်ဘၣ်နီတမံၤ, မ်ဒ်န့ၣ်ဒီး ယမ့ၢ်စှၤဘၣ် ဒီးဟဲဃ့တၢ်တထံၣ် တၢ်ဖံးတၢ်မၤအလီၢ်ဘၣ်ယၤ မ့ၢ်အိၣ်တမံၤမံၤန့ၣ်, ဟ့ၣ်သးကညီၤ ဒီးဒုးမၤယၤ တစိၤယၤအံၤတက့ၢ်. ယဟ့ၣ်နဘျုးနဖှိၣ်အပှ့ၤ တသ့ယသ့ၣ်ညါလီၤ. အဘူးအလဲ တမ့ၢ်ယဃ့ မုာ်သးယမၤကလီၤ. မ့ၢ်စံးတကြၢး ယမၤနတၢ် ယသးကအုးဒိၣ်မး, မ့ၢ်ဝံသးစူၤ ဒီးဒုးမၤယၤ ယဘၣ်နဘျုးဒိၣ်မး. ပစံးဘျုးဘၣ် ပဖံဖံသရၣ်မုၣ်လၢဆှၢပှၤလၢတၢ်ဒ့, ဒီးပှၤကိးဂၤဒဲး လၢမၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပကဖး ဒီးဒိကနၣ်သကိးကစၢ်ယွၤအကလုၢ်ကထါတတီၤ, ဒ်တနံၤညါအံၤ တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲ လံာ်စီၤယိၤဟၣ်ကွဲးဝဲဒၣ်ခံဘ့ၣ်တဘ့ၣ်, 2 ယိၤဟၣ် အဆၢဖိ 7 န့ၣ်လီၤ. အိၣ်ဒၣ်တဆၢလီၤ. အဃိဒီး မ့ၢ်ဝဲဒၣ်အဆၢဖိ 7, 2 ယိၤဟၣ် အဆၢဖိ 7 န့ၣ် တဲဝဲဒၣ်ဒ်အံၤန့ၣ်လီၤ. အဂ့ၢ်ဒ်အံၤ, ပှၤလီတၢ်အါဂၤ လဲၤထီၣ်ဆူဟီၣ်ခိၣ်ချၢ လၢအတ အၢၣ်လီၤအီလီၤဘၣ်လၢယ့ၣ်ၡူးခရံာ်ဟဲလၢပဖံးပညၣ်အပူၤဘၣ်. အဝဲန့ၣ်မ့ၢ်ပှၤလီတၢ်တဂၤန့ၣ်, ဒီးပှၤဂ့ၤလိာ်ဘှီလိာ်ခရံာ်န့ၣ်လီၤ. အဝဲန့ၣ်မ့ၢ်ပှၤလီတၢ်တဂၤန့ၣ်, ဒီးပှၤဂ့ၤလိာ်ဘှီလိာ်ခရံာ်န့ၣ်လီၤ. တနံၤညါအံၤပှၤလၢက့ၤခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်စၢ်လါမုၣ်န့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲး, ပှၤလၢအိၣ်လၢကီၢ်ချၢ, ဒီးကီၢ်ခံဘ့ၣ်တဘ့ၣ်, ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်, ပှၤလၢဘူၣ်သကိးဘါသကိးယွၤဒီးပှၤကိးဂၤဒဲး, တနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်နံၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်လၢဟါလၢအဂ့ၤန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢကစၢ်ယွၤပာ်မူပှၤ လၢပကအိၣ်မူလၢအလၤကပီၤအဂီၢ်န့ၣ်လီၤ. တဂီၤညါအံၤ ယဃုထၢထီၣ်ဝဲဒၣ်လံာ်စီဆှံခံတီၤ, တၢတတီၤန့ၣ် မ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံ, ဒီးခံတီၤတတီၤန့ၣ်န့ၣ် ဖဲလံာ်မးသဲအဆၢဒိၣ် 24 အဆၢဖိ 4, 5, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံး, ယဲဒၣ်အံၤယမ့ၢ်ခရံာ်လီၤ, ဒီးကလီန့ၢ်ပှၤအါဂၤလီၤ. တနံၤတခီန့ၣ် ယအိၣ်လၢဟံၣ်, ယအိၣ်လၢဟံၣ်ဒီးပှၤသးစၢ်ပိာ်မုၣ်တဂၤန့ၣ်န့ၣ်ဒီး ဟဲလၢဟံၣ်, ဒီးမၤအသးကရၢတၢ်ပၢ်, ဘီန့ၣ်န့ၣ်ဒီးတအိၣ်လၢဟံၣ်ဖီလာ်ဘၣ်, ဟဲထီၣ်လၢယအိၣ်လၢဟံၣ်ဖီခိၣ်, ဟဲထီၣ်တဘျီဃီန့ၣ် အဝဲတဲဒၣ်ဒ်အံၤဒီး, သရၣ်မုၣ်ဧၢဒီး နအဲၣ်ဒိးအီၣ်ပှၤကညီညၣ်အုၣ်ဧါဒီး, အန့ၣ်န့ၣ် ခဲအံၤန့ၣ်န့ၣ်ဒီး ယကမၤထံ, ယကမၤထံအဃိသတးန့ၣ်န့ၣ်ဒီး ပှၤဃ့ယၤထံအပှ့ၤ, ယကဘၣ်လီၤဆိအဃိန့ၣ်ဒီး ဟ့ၣ်ပာ်စၢၤယၤစ့တကလီၢ်, ဒီးယကဟ့ၣ်နၤညၣ်အုၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး နမ့ၢ်အဲၣ်ဒိးအီၣ်ညၣ်ကိၣ်နာ်က့န့ၣ်န့ၣ် ယကဟဲစိာ်ဒုးအီၣ်နၤညၣ်ကိၣ်, ဒီးယကမၤဃ့ဃာ်န့ၢ်နၤညၣ်ဒီး, ဒီးယဲယၤန့ၣ်န့ၣ်လၢတၢ် အန့ၣ်မ့ၢ် တၢ်နာ်န့ၢ်အီၤအပူၤ, ဒီးအဝဲန့ၣ်န့ၣ် intro လီၤအသး သးအိၣ်လၢဖဲလဲၣ်ဖဲလဲၣ်ဒီး သးမ့ၢ်မတၤမတၤ, ဒီးယဲယၤန့ၣ်န့ၣ် ယနာ်ညီတၢ်, ဒီးယဟ့ၣ်လီၤအစ့တကလီၢ်, ယဟ့ၣ်လီၤစ့တကလီၢ်ဝံၤဒီး ယအိၣ်မံသူၣ်မံသးလီၤ, ယတပာ်သူၣ်ပာ်သးတၢ်နီတမံၤဘၣ်. လၢခံန့ၣ်န့ၣ်ဒီး ယနၢ်ဟူစ့ၢ်ကီး ယတံၤသကိးတဂၤ, အဝဲတဲဒၣ်ဒ်အံၤဒီး, ပှၤပိာ်မုၣ်မုၢ်ပှၢ်, ပှၤပိာ်မုၣ်အဝဲန့ၣ်လီၤမ့ၢ်နီၤ, အဝဲန့ၣ်ဟဲလၢသးအိၣ်ဒီးဟဲတဲသးစ့ၢ်ကီး, ဒီးသးဝဲစ့ၢ်ကီးန့ၣ် သးဟ့ၣ်လီၤအီၤစ့န့ၣ်န့ၣ် လွံၢ်ကလီၢ်ယဲၢ်ကလီၢ် လၢသးကမၤန့ၢ်ဘၣ်ညၣ်အုၣ်အဂီၢ်လီၤ. ယတဲယဲယတၢ်တခါတကလီၢ်န့ၣ် နတၢ်တခါလွံၢ်ကလီၢ်ယဲၢ်ကလီၢ် နတၢ်နာ်န့ၢ်ယၤတစဲး. ဖဲန့ၣ်န့ၣ်ဒီး ယလဲၤလၢအဝဲအဟံၣ်, ယလဲၤလၢအဟံၣ်န့ၣ်န့ၣ် ပၢၢ်အီၤဒီးတအိၣ်, ကတံၤအီၤဒီးတအိၣ်, ဘျီယသးန့ၣ်လၢာ်, ဘျီ တၢ်အံၤတၢ်ကီလံ, ပှၤဟဲလီအီၣ်ယၤလံဧါသ့နီၤ. ဖဲန့ၣ်န့ၣ်ဒီးမ့ၢ်စဲဃဲၤလီၤ. ပှၤအဝဲန့ၣ်န့ၣ်ဒီးမ့ၢ်ပှၤဟးလီအီၣ်တၢ်ဖိ, ဒီးကတိၤတၢ်န့ၣ်သ့, ကတိၤတၢ်န့ၣ်န့ၣ်ဘျ့, ဘၣ်ဘျီးဘၣ်ဒါလီၤနီၤ. ဝဲဝဲန့ၣ်န့ၣ် ပဆိကမိၣ်လၢပကအီၣ်ဘၣ်ပှၤကညီညၣ်အုၣ်ဘဲဘဲ, ပကအီၣ်ဘၣ်ဒီးညၣ်ကိၣ်, ပကအီၣ်ဘၣ်ဒီးညၣ်ဃ့, တဘျီဃီန့ၣ် ပအိၣ်ဒီးပတၢ်မုၢ်လၢ်ဖးဒိၣ်ညါ, ဘၣ်ဆၣ်သနာ်က့န့ၣ် လၢခံန့ၣ်န့ၣ်ဒီး မ့ၢ်ဒၣ်ပှၤလီအီၣ်တၢ်ဖိလီၤနီၤ. တၢ်လၢယအဲၣ်ဒိးတဲန့ၣ်န့ၣ်ဒီး ပဝဲ ဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး ဆၢကတီၢ်ခ့ခါမုၢ်မဆါတနံၤအံၤန့ၣ်ဒီး ပထံၣ်ဘၣ်လၢဟီၣ်ခိၣ်တဘ့ၣ်အံၤ တၢ်လဲၤထီၣ်လဲၤထီအိၣ်ဝဲဒၣ်အါမးန့ၣ်လီၤ. ဒ်န့ၣ်အသိးန့ၣ်ဒီး လၢသူၣ်လၢသးစ့ၢ်ကီးန့ၣ်န့ၣ်ဒီး ပကဘၣ်ပာ်သူၣ်ပာ်သးစ့ၢ်ကီး လၢပတၢ်ဃုသ့ၣ်ညါ ထံကလုၢ်ယွၤကထါ, ပကဘၣ်မ့ၢ်ပှၤလၢသ့ၣ်ညါလီၤတံၢ်လီၤဆဲး, ဒ်သိးပတၢ်စူၢ်တၢ်နာ်ကဂၢၢ်ကကျၢၤဒီး ခီမ့ၢ်န့ၣ်န့ၣ်ဒီး သုတဘၣ်တၢ်လီန့ၢ်ပှၤ လၢဝံအဘျၣ်သရၣ်အဘျၣ်တဂ့ၤအဂီၢ်န့ၣ်န့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဖဲယအိၣ်လၢဆီထံးသီအခါ ပှၤသးစၢ်တဂၤဟဲလၢယအိၣ် အဝဲတဲဒၣ်ဒ်အံၤဒီး သရၣ်မုၣ်ဧၢဒီး ယမ့ၢ်က့ၤထီၣ်လၢကစၢၢ်ခိၣ်အီၤန့ၣ်န့ၣ်ဒီး အန့ၣ်န့ၣ် ယသ့ၣ်ညါလၢ ယဘၣ်ထွဲဒီးပှၤရှဲထၢၣ်ဒ့ဖိသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ်န့ၣ်ဒီး အတၢ်ဘူၣ်တၢ်ဘါဂ့ၤစ့ၢ်ကီးလီၤ. ဒီးယမ့ၢ်ဟဲလီၤလၢတီအူစ့ၢ်ကီးန့ၣ်ဒီး ယဘၣ်ထွဲဒီး Sunday သ့ၣ်တဖၣ်, ဒီးတၢ်ဘူၣ်တၢ်ဘါဂ့ၤလီၤ. ဒီးသးသ့ၣ်ညါ သး ခီမ့ၢ်န့ၣ်လၢသးတဂၤန့ၣ်န့ၣ်ဒီး သးဘၣ် စူၢ်က့ၤနာ်က့ၤဖဲလဲၣ်တခါလဲၣ်မး သးတဲတဘၣ်လၢၤဘၣ်နီၤ. သးမံက့ၤထီၣ်လၢကစၢၢ်ခိၣ်အီၤန့ၣ် Saturday, သးမံဟဲလီၤလၢဝ့ၢ်ပူၤအီၤန့ၣ်န့ၣ် Sunday, အဃိန့ၣ်ဖျါလၢပှၤသးစၢ်တဂၤအံၤန့ၣ်န့ၣ်ဒီး အသးကဒံကဒါ ဒီးဟဲသံကွၢ်ယၤနီၤ, ဟဲသံကွၢ်ယၤဒီးယဲယၤန့ၣ်န့ၣ်ဒီး ယတဲအီၤဒ်အံၤနီၤ ယတတဲနၤလၢစူၢ်က့ၤနာ်က့ၤ Saturday Sunday ဘၣ်နီၤ. ယအဲၣ်ဒိးတဲနၤလၢ နပူၤန့ၣ် ယွၤအသးစီဆှံအိၣ်, အဃိန့ၣ်န့ၣ် သံကွၢ်, သံကွၢ်တၢ်လၢကစၢ်ယွၤနီၤ. မ့ၢ်ခီမီန့ၣ်န့ၣ်ဒီး ယဘၣ်အၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤ ဖဲလဲၣ်တခါလဲၣ်န့ၣ်န့ၣ်ဒီး ယွၤအသးစီဆှံန့ၣ်အိၣ်ပာ်စၢၤလၢနပူၤန့ၣ် ကဒုးနဲၣ်နၤကျဲလီၤ, ကဒုးသ့ၣ်ညါနၤလီၤနီၤ. ယတဲလီၤဒ်န့ၣ်ဝံၤန့ၣ်န့ၣ်ဒီး ယတအိၣ်ဒ်န့ၣ်ဘၣ်. ယဘါထုကဖၣ်, ယဘါထုကဖၣ်သပှၢ်ပှၢ်လၢ အခီပညီန့ၣ်န့ၣ်ဒီး ပှၤသးစၢ်တဂၤအံၤန့ၣ်န့ၣ်ဒီး အဲၣ်ဒိးသ့ၣ်ညါဝဲဒၣ် တၢ်စူၢ်တၢ်နာ်အဂ့ၢ်လီၤတံၢ်လီၤဆဲးအဃိန့ၣ်ဒီး ဃုဝဲဒၣ်လံအဃိန့ၣ်ဒီး ကစၢ်ယွၤအသးစီဆှံကနဲၣ်အီၤလီၤနီၤ. ဖဲန့ၣ်န့ၣ်ဒီး လၢခံတသီခံသီန့ၣ်န့ၣ် အဝဲဟဲလၢယအိၣ်နီၤ လၢဂီၤထၢၣ်သၢ, ဖဲန့ၣ်ခါန့ၣ် ပအိၣ်လၢကၠိဘါယွၤအမဲာ်ညါဖဲန့ၣ် တၢ်သူၣ်ထီၣ်ဖဲန့ၣ်, အဝဲဟဲတဘျီဃီန့ၣ်န့ၣ် တဲဒၣ်ဒ်အံၤ သရၣ်မုၣ်ဒဲး မနၤကၢၢ်န့ၣ် ယမံမီၢ်လၢ ပှၤတဂၤန့ၣ်န့ၣ် ကူဒီးတၢ်, ကူကၤဒီးတၢ်အဝါဒီဂၤညါ, ဒီးဟဲလၢသးအိၣ်နီၤ, ဒီးအဝဲတဲဒၣ်ဒ်အံၤဒဲး, နမ့ၢ်စူၢ်က့ၤနာ်က့ၤန့ၣ် စူၢ်က့ၤနာ်က့ၤလၢ အန့ၣ် Sunday နီၤ, ဖဲန့ၣ်န့ၣ်ဒီး အဝဲန့ၣ်တယံာ်တမီၢ်န့ၣ် ဃုသ့ၣ်ညါအါထီၣ်ဝဲ, ဒီးယတဲနမ့ၢ်အဲၣ်ဒိးသ့ၣ်ညါ တၢ်စူၢ်တၢ်နာ်အမ့ၢ်အတီန့ၣ်န့ၣ်ဒီး ဒ်သိးနတၢ်စူၢ်တၢ်နာ်အကဂၢၢ်ကကျၢၤအဂီၢ်န့ၣ် ဖးလံာ်စီဆှံ, ဒီးဘါထုကဖၣ် ကစၢ်ယွၤအသးစီဆှံကနဲၣ်နၤလီၤ. ပသ့ၣ်ညါစ့ၢ်ကီးလၢအဝဲစ့ၢ်ကီးန့ၣ် ဒ်အဝဲမ့ၢ်ပှၤတဂၤလၢဃုသ့ၣ်ညါတၢ်လီၤတံၢ်လီၤဆဲးတဂၤအသိးန့ၣ်ဒီး လၢခံန့ၣ်န့ၣ်ဒီး ဟဲဃ့ဒိးဘျၢအသးလၢထံဒီး ကဲထီၣ်စ့ၢ်ကီးဝဲဒၣ် အန့ၣ်န့ၣ် ဆီၣ်တံၢ်သီတၢ်အိၣ်ဖှိၣ်ဖိတဂၤစ့ၢ်ကီးန့ၣ်လီၤ. ဒ်သိးပသုတပိာ်ကမၣ်ဘၣ် ကျဲတဂ့ၤ, တၢ်စူၢ်တၢ်နာ်အခံတဂ့ၤအဂီၢ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢထီဘိန့ၣ်ဒီး ပလီၢ်စ့ၢ်ကီးပသးစ့ၢ်ကီးန့ၣ်လီၤ. တဂီၤညါအံၤ ပကမၤလိတၢ်ဂ့ၢ်ခံမံၤ, တၢတမံၤန့ၣ် ပလီၢ်နသးလၢဝံအဘျၣ်သရၣ်အဘျၣ်မ့ၢ်ပှၤဒ်လဲၣ်တကလုာ်လဲၣ်. ပလီၢ်နသးလၢဝံအဘျၣ်သရၣ်အဘျၣ်မ့ၢ်ပှၤဒ်လဲၣ်တကလုာ်လဲၣ်. ဖဲလံာ်မးသဲအဆၢဒိၣ် 24 အဆၢဖိ 4 န့ၣ်န့ၣ်ဒီး ပာ်ဖျါဝဲဒၣ်, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ်ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တဲဘၣ်ပှၤ, ဒီးလၢပစိၤပဆၢကတီၢ်ခဲအံၤစ့ၢ်ကီးန့ၣ်န့ၣ်ဒီး တၢ်မၤလံအသးလံနီၤ. ဘၣ်မနုၤလဲၣ်န့ၣ်န့ၣ် ဖဲလံာ်မးသဲအဆၢဒိၣ် 24 အဆၢဖိ 11 န့ၣ်န့ၣ်ဒီး ဝံအဘျၣ်ကအိၣ်ထီၣ်ဝဲအါဂၤဒီး ကလီန့ၢ်ပှၤကညီအါဂၤလီၤ. ဝံအဘျၣ်သရၣ်အဘျၣ်မ့ၢ်ပှၤဒ်လဲၣ်တကလုာ်လဲၣ်န့ၣ် ပကကွၢ်သကိးတက့ၢ်. မ့ၢ်ပှၤတကလုာ်လၢ အဝဲသ့ၣ်တဖၣ်န့ၣ် မ့ၢ်ပှၤအဲၣ်ကျိၣ်အဲၣ်စ့, အဲၣ်တၢ်ထူးတၢ်တီၤ, အဲၣ်စ့ၢ်ကီးတၢ်လီၢ်တၢ်လၤသ့ၣ်တဖၣ်, အိၣ်ဒီးတၢ်သိၣ်ကမၣ်သီကမၣ်တဖၣ်လီၤ. လၢတၢ်န့ၣ်အဃိန့ၣ်န့ၣ်ဒီး ပကပာ်သူၣ်ပာ်သး လၢပတၢ်အိၣ်မူအပူၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်လဲၤတၢ်က့ၤအပူၤမ့ၢ်ဂ့ၤ, လၢပတၢ်အိၣ်တၢ်ဆိးအပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤ, ပလီၢ်ပသးလၢဝံအဘျၣ်သရၣ်အဘျၣ်သ့ၣ်တဖၣ်န့ၣ်တက့ၢ်. လၢလံာ်စီဆှံအပူၤန့ၣ်န့ၣ်ဒီး ပကထံၣ်သ့ၣ်ညါဘၣ်ဝဲဒၣ်လၢ စီၤယူဒၤအံၣ်စကၤရံၤအိၣ်, အဝဲမ့ၢ်ပှၤတဂၤလၢသးလီဝဲဒၣ်ကျိၣ်စ့အဃိန့ၣ်ဒီး ဆါလီၤကွံာ်ဝဲဒၣ်ကစၢ်ခရံာ်လၢတိၢ် 30 ဘးန့ၣ်လီၤ. တၢ်မၤအသးတဘျီ ဖဲ 2007 2008 န့ၣ်န့ၣ်န့ၣ်ဒီး လၢတၢ်ဘါယွၤသရိာ်တဖျၢၣ်အပူၤ, တၢ်မၤအသးလၢတၢ်ဖျါကပၢၤကပရီ, ဒီးပှၤအါဂၤန့ၣ်လဲၤကွၢ်, ဒီးတဘျီဃီထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အဂီၢ်, လၢဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤ, ဒီးပှၤတနီၤန့ၣ်န့ၣ် ဟဲကွၢ်ဒီးထံၣ်ဝဲဒၣ်လၢ ကစၢ်ခရံာ်အမဲာ်ထံလီၤ. တၢ်မၤအသးတဖၣ်အံၤန့ၣ်န့ၣ်ဒီး ဖျါထီၣ်ဝဲဒၣ်အကလုာ်ကလုာ်လီၤ. ပအိၣ်လၢခိသဝီစ့ၢ်ကီးန့ၣ် ပနၢ်ဟူစ့ၢ်ကီးတၢ်ဂ့ၢ်တမံၤအံၤ, ဒီးယသံကွၢ်စ့ၢ်ကီးသရၣ်တဂၤ, သရၣ်တဂၤအဝဲစ့ၢ်ကီးန့ၣ်န့ၣ် တဲသးဟဲကွၢ်, သးဟဲကွၢ်သးထံၣ်ဒဲး, အခီပညီန့ၣ် တၢ်အလွဲၢ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်အကလုာ်ကလုာ်လီၤ. အဃိန့ၣ် ပသ့ၣ်ညါလၢ ပှၤခရံာ်ဖိသရၣ်သမါတနီၤနၢ်ဟူဝဲတဘျီဃီန့ၣ်ဒီး အသးစဲ ဒီးလဲၤကွၢ်ဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပှၤဟဲမၤဘူၣ်အီၤအါအါဂီၢ်ဂီၢ်စ့ၢ်ကီးန့ၣ်လီၤ. လၢခံန့ၣ်န့ၣ်ဒီး တၢ်ကစီၣ်အံၤန့ၣ်န့ၣ်ဒီး ဟူထီၣ်သါလီၤက့ၤဝဲဒၣ်လၢ မ့ၢ်ဒၣ်ပှၤမၤကဒါမဲာ်န့ၣ်လီၤ. အဃိန့ၣ်ဒီး ပကဘၣ်ပာ်သူၣ်ပာ်သးစ့ၢ်ကီး လၢပစိၤပဆၢကတီၢ်ပခ့ပခါခဲအံၤစ့ၢ်ကီး တၢ်မၤအသးသ့ၣ်တဖၣ်န့ၣ် လၢတၢ်ကကွဲန့ၢ်လွဲန့ၢ်ပှၤ လၢ ပတၢ်စူၢ်တၢ်နာ်ကကဒံကဒါအဂီၢ်န့ၣ်န့ၣ်ဒီး တၢ်အိၣ်ဝဲဒၣ်အါကလုာ်အါမံၤအါမျိုး အဃိန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးလၢမုၢ်မဆါတနံၤအံၤ ဝံအဘျၣ်သရၣ်အဘျၣ်သ့ၣ်တဖၣ်န့ၣ်တက့ၢ်. ခံဘီတဘီန့ၣ် ပလီၢ်နသးလၢဝံအဘျၣ်သရၣ်အဘျၣ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်. ပလီၢ်နသးလၢဝံအဘျၣ်သရၣ်အဘျၣ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်. ပစိၤပဆၢကတီၢ်ခဲအံၤန့ၣ်ဒီး ပထံၣ်ဘၣ် ပိာ်မုၣ်ပိာ်မၢၤ ပိာ်တံၢ်ပိာ်ခွါသ့ၣ်တဖၣ် ပကွၢ်ဒီးပနီၤဖးအီၤတသ့ ပတသ့ၣ်ညါလၢၤဘၣ်. ပိာ်မုၣ်တနီၤန့ၣ်လိၣ်ထီၣ်အသးလၢပိာ်ခွါ, ပိာ်ခွါတနီၤန့ၣ်လိၣ်ထီၣ်အသးလၢပိာ်မုၣ်, ဒီးယလဲၤဟးအိၣ်သကိးဝဲဒၣ်ဖုသယီ လၢဖၠူ ဒီးယထံၣ်လၢပှၤခံဂၤန့ၣ်န့ၣ် လီၢ်အသးန့ၣ်ကဆှီ, ဒီးဟဲအီၣ်ဝဲဒၣ်ခီနီ, ဒီးနံၤတူနံၤတး ဒီးမၤသးစအဲၣ်စအီဖိ, ဒီးဖဲန့ၣ်ဘျီန့ၣ် ယတခွါတဂၤအဝဲတဲဒၣ်ဒ်အံၤဒီး အဝဲသ့ၣ်န့ၣ်အဝၤအိၣ်ဒီး ဒီးယကမၢကမၣ်, အဝဲသ့ၣ်န့ၣ်အဝၤအိၣ်, ယတဲဒီးအဝၤအိၣ်လၢအိၣ်ဒ်လဲၣ်, အဝၤန့ၣ်မ့ၢ်ပှၤဒ်လဲၣ်စ့ၢ်မနုၤလဲၣ်. ဒီးအဝဲတဲဒၣ်ဒ်အံၤ, အဝဲသ့ၣ်န့ၣ်န့ၣ်ဒီး အဝၤန့ၣ်မ့ၢ်ဒၣ် ပှၤထိထံၣ်ထိဆဲ ပှၤအီသံးအီဂာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်လွဲၢ်သ့ၣ်တဖၣ်, တၢ်လၢကမၤဟး, တၢ်လၢကဒုးနဲၣ်ဖျါထီၣ်က့ၤပှၤတၢ်အက့ၢ်အဂီၤသ့ၣ်တဖၣ် မုၢ်မဆါတနံၤန့ၣ် အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီးလၢသူၣ်လၢသးတကပၤစ့ၢ်ကီးန့ၣ်ဒီး မုၢ်မဆါတနံၤအံၤ ပကထံၣ်ဘၣ်စ့ၢ်ကီး ခရံာ်ဖိကရူၢ်ကရၢဖိသ့ၣ်တဖၣ် ဟဲပၢၢ်ထီၣ်ဝဲဒၣ်အါမး လၢပသိးပကျါ ဒီးပနၢ်ဟူစ့ၢ်ကီး တနီၤနီၤန့ၣ်န့ၣ်ဒီး ဟးသိၣ်လိတၢ်တဲဝဲဒၣ် ပမ့ၢ်စူၢ်က့ၤနာ်က့ၤကစၢ်ခရံာ်ဒီး ပန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. တၢ်အုၣ်က့ၤခီၣ်က့ၤလၢပန့ၢ်ဘၣ်အီၤအံၤန့ၣ် တလီၤမၢ်လၢပဂီၢ်နီတဘျီဘၣ်. ကွၢ်ဖဲပအဲၣ်ဒိးမၤ ပမၤသ့န့ၣ်လီၤ. တဲစ့ၢ်ကီးဝဲဒၣ်လၢပစူၢ်က့ၤနာ်က့ၤကစၢ်ခရံာ်ဝံၤအလီၢ်ခံန့ၣ် တၢ်မနုၤမးတလိၣ်ဘၣ်. တၢ်အိၣ်ဖှိၣ်တလိၣ်, တၢ်အိၣ်ဖှိၣ်သရၣ်တလိၣ်, တၢ်ဘါယွၤသရိာ်တလိၣ်, တၢ်မၤဘူၣ်စ့ၢ်ကီးတလိၣ်ဘၣ်အဃိန့ၣ်ဒီး ပသ့ၣ်ညါဘၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဝံအဘျၣ်သရၣ်အဘျၣ်တဂၤလၢ သိၣ်ကမၣ်သီကမၣ်တၢ်, ဘျၢကမၣ်စ့ၢ်ကီးပှၤဂၤလၢထံစ့ၢ်ကီးန့ၣ်လီၤ. ယတၢ်အိၣ်ဖှိၣ်ဖိပှၤသးစၢ်တဂၤ အဝဲမ့ၢ်ပှၤအိၣ်မူဒၣ်ယိယိဖိလီၤ. တကတိၤအါကဲၣ်ဆိးတၢ်ဘၣ်. ဒီးအဝဲထံၣ်လိာ်အသးဒီးပိာ်မုၣ်ဃံလၤသးစၢ်တဂၤ, ထံၣ်လိာ်အသးတဘျီဃီန့ၣ် အဲၣ်လီၤကွံလီၤအသးလီၤ. ဘၣ်ဆၣ်သနာ်က့ဒီးလၢခံန့ၣ် အဝဲသ့ၣ်ညါက့ၤဝဲဒၣ်တၢ်ကစီၣ်လၢပိာ်မုၣ်သးစၢ်တဂၤတဲဒၣ်ဒ်အံၤ, လၢယဂီၢ်န့ၣ် တၢ်အုၣ်က့ၤခီၣ်က့ၤတလိၣ်ဘၣ်. ကစၢ်ယွၤမ့ၢ်အိၣ်လၢယဂီၢ်န့ၣ်ဝံၤလီၤ. ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီးလီၤဖးလိာ်အသး, လီၤဖးလိာ်အသးဒီး ယဲဒ်န့ၣ်န့ၣ်ဒီး ယမၤမနုၤဘၣ်တဘၣ်ဘၣ်. ဘၣ်ဆၣ်သနာ်က့ဒီး အိၣ်ဒၣ်ဟ့ၣ်ဂံၢ်ဘါဒီးဘါထုကဖၣ်လီၤ. တုၤဒၣ်လဲာ်လၢယဆိကမိၣ်လၢ မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ်ဒီး ယကမၢအအိၣ်မူက့ၤအဂ့ၤကတၢၢ်, ဒီးတဘျီဃီန့ၣ်ဃ့လီၤက့ၤအသး, ဒီးအိၣ်မူက့ၤအဂ့ၤကတၢၢ်. ယဆိကမိၣ်လၢယကတဲအီၤန့ၣ်န့ၣ် ဘၣ်ဆၣ်သနာ်က့ဒီး တချုးလၢယတဲအီၤန့ၣ်န့ၣ်ဒီး အဝဲက့ၤကဒါက့ၤကဒီးဝဲဒၣ်ဆူအမါအိၣ်လီၤ. ပကတဲလၢအမါအိၣ်လီၤ. ဖဲန့ၣ်န့ၣ် အဝဲ ယဆိကမိၣ်လၢပှၤသးစၢ်တဂၤအံၤန့ၣ်န့ၣ်ဒီး တမ့ၢ်ပှၤလၢသံကွၢ်တၢ်လၢကစၢ်ယွၤဘၣ်. တမ့ၢ်စ့ၢ်ကီးပှၤလၢပာ်ဒိၣ်ထူပာ်ဒိၣ်ယွၤတဂၤဘၣ်န့ၣ် ယတဲသ့လီၤ. ဘၣ်မနုၤလဲၣ်န့ၣ် မ့ၢ်ဒၣ်ပဖိပလံၤလၢအဒိၣ်ထီၣ်လၢပမဲာ်ဖံးဖီလာ်ဒီးပသ့ၣ်ညါလီၤ. တၢ်ဂံၢ်စၢ်ဘါစၢ်န့ၣ်အိၣ်ဒီးအီၤလီၤ. အဃိန့ၣ်န့ၣ်ဒီး အဝဲက့ၤဒီးအိၣ်သကိးဆိးသကိးဝဲဒီးတဲဒၣ်ဒ်အံၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယမ့ၢ်တဃ့လီၤဘၣ်က့ၤယသးဆိဆိလီၤ. ယကအိၣ်ကဆိးဒီးယမါဒ်အံၤလီၤ. အဃိန့ၣ်န့ၣ်ဒီး ပဝဲလၢအမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ပဘၣ်ထံၣ်န့ၢ်က့ၤလၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ်န့ၣ်ဒီး လီၤမၢ်ကွံာ်ဝဲဒၣ်အိၣ်လၢပစုပူၤနီၤ. အဃိန့ၣ်န့ၣ် တၢ်အိၣ်ဝဲဒၣ်အကလုာ်ကလုာ်လၢမုၢ်မဆါတနံၤအံၤ လၢကွဲန့ၢ်လွဲန့ၢ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အါမးလီၤ. ထီဘိန့ၣ်န့ၣ်ဒီး ယဟ့ၣ်ဂံၢ်ဘါတၢ်အိၣ်ဖှိၣ်သ့ၣ်တဖၣ် တၢ်တမံၤဂ့ၤတမံၤဂ့ၤလၢသုကမၤအီၤန့ၣ် ပာ်ဒိၣ်ကစၢ်ယွၤတက့ၢ်. ခဲအံၤန့ၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်ဒီး တနီၤန့ၣ်အိၣ်လၢကီၢ်ချၢ, တနီၤန့ၣ်အိၣ်လၢကီၢ်ခံဘ့ၣ်တဘ့ၣ် လၢတၢ်လီၢ်အါပူၤအါတီၤ, တနီၤန့ၣ်န့ၣ်အိၣ်လၢလၢၢ်ဒိၣ်, တနီၤန့ၣ်အိၣ်လၢကစၢၢ်ခံကလိကျါ, ဒီးယဘၣ်ဟးဆဲးသွဲၣ်က့ၤဒီးအီၤတဂၤတဂၤတဂၤ. ဘၣ်ဆၣ်သနာ်က့န့ၣ်န့ၣ် ယဆဲးသွဲၣ်က့ၤအီၤန့ၣ်န့ၣ်ဒီး ယတတဲအါတၢ်ဒီးအီၤဘၣ်. ယသံကွၢ်ဒၣ် သုအိၣ်တၢ်လီၢ်န့ၣ် သုလဲၤဘါယွၤတုၤဂီၤဧါ. ဒီးတဂၤဒီးစံးဆၢယၤလၢတတုၤဘၣ်, ခံဂၤဒီးတဲဆၢယၤလၢတတုၤဘၣ်. ဘျီယတဲဒၣ် ယသးကသ့ၣ်ဖးသံလၢသုဃိလီၤ. ဘၣ်မနုၤလဲၣ်န့ၣ်န့ၣ်ဒီး ကစၢ်ယွၤပာ်လီၤသုန့ၣ် သုတသ့ၣ်ညါဘၣ်. ပာ်သူၣ်ပာ်သး ဖဲသုအိၣ်တၢ်အလီၢ်န့ၣ် သ့ၣ်ညါလၢကစၢ်ယွၤပာ်လီၤသု သုလၢအိၣ်ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်ဒီးတလိၣ်, တၢ်ဘါယွၤသရိာ်ဒီးတလိၣ်ဘျီန့ၣ်န့ၣ်ဒီး တမ့ၢ်လၢပှၤခရံာ်ဖိအတၢ်အိၣ်မူအက့ၢ်အဂီၤလၢၤဘၣ်. အဃိန့ၣ်န့ၣ်ဒီး ယဘၣ်ဘါထုကဖၣ် ဆၢဂ့ၤဆၢဝါက့ၤလၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဖဲအဝဲသ့ၣ်တဖၣ်အိၣ်တၢ်လီၢ်န့ၣ်ဒီး ကမ့ၢ်အီၤပှၤလၢအရ့လိာ်မုာ်လိာ်သကိးသးဒီး တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်သရၣ်လၢအဘူးအတံၢ်ဒီးအီၤသ့ၣ်တဖၣ်အဂီၢ်လီၤ. အဃိန့ၣ်ဒီးဖဲလံာ်မးသဲအဆၢဒိၣ် 7 အဆၢဖိ 21 စံးဝဲဒၣ်ဒ်အံၤ, ကစၢ်ခရံာ်စံးဝဲဒၣ်, ပှၤလၢအကိးထီၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဘၣ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဖဲယပၢ်အိၣ်လၢမူခိၣ်အသးန့ၣ်လီၤ. ဖဲ 2 ယိၤဟၣ်အဆၢဒိၣ် 1 အဆၢဖိ 7 စံးဝဲဒၣ်, အဂ့ၢ်ဒ်အံၤ, ပှၤလီတၢ်အါဂၤလဲၤထီၣ်ဆူဟီၣ်ခိၣ်ချၢ လၢအတအၢၣ်လီၤအီလီၤဘၣ်လၢယ့ၣ်ၡူးခရံာ်ဟဲလၢပဖံးပညၣ်အပူၤဘၣ်. အဝဲန့ၣ်မ့ၢ်ပှၤလီတၢ်တဂၤန့ၣ်ဒီး ပှၤဂ့ၢ်လိာ်ဘှီလိာ်ခရံာ်န့ၣ်လီၤ. ဒ်န့ၣ်အသိး ပှၤသ့ၣ်တဖၣ်အံၤန့ၣ်န့ၣ်ဒီး အတၢ်အိၣ်မူန့ၣ်မၤအသးဒ် ပှၤဖၤရံၤၡဲလၢ တၢ်သွၣ်ခိၣ်ဖူဝါအသးအသိးန့ၣ်လီၤ. ပှၤသ့ၣ်တဖၣ်အံၤန့ၣ်အိၣ်ဒီးတၢ်ကူၣ်လၢကဒိးန့ၢ်စ့ခီဖျိ မၤယွၤအတၢ်မၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲခရံာ်ဖိတဖၣ် လၢမုၢ်မဆါတနံၤအံၤ ပကမ့ၢ်ပှၤဒ်လဲၣ်တဂၤလဲၣ်. ပမ့ၢ်ပှၤလၢအလီၤဂာ်ပှၤလၢဖဲလဲၣ်တဖုလဲၣ်. ပကဆိကမိၣ်ဒီးသံကွၢ်လီၤက့ၤပသးကိးဂၤဒဲးန့ၣ်တက့ၢ်. ဒ်ပမ့ၢ်ပှၤလၢအၢၣ်လီၤအီလီၤ တူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်အမ့ၢ် တၢ်အုၣ်က့ၤခီၣ်က့ၤကစၢ်လၢပဂီၢ်အသိးန့ၣ်န့ၣ်ဒီး ပသုတသးဒ့ဒီလၢတၢ်စူၢ်တၢ်နာ်အပူၤတဂ့ၤ. ပထံၣ်ဘၣ်ပှၤတနီၤ သးကန့ၢ်အမါအဃိဒီးဘျၢထံ ဒ်န့ၣ်အသိးန့ၣ်န့ၣ်ဒီး တနီၤန့ၣ်န့ၣ်ဒီး ကလဲၤဆူထံဂၤကီၢ်ဂၤ, ကလဲၤဃုဖံးဃုမၤလၢပှၤဂၤအထံအကီၢ်ဒီးဘျၢထံ, တနီၤန့ၣ်န့ၣ်ဒီး ခီဖျိလၢမိၢ်ပၢ်မၢန့ၢ်ဆူၣ်အီၤအဃိဘျၢထံ, တနီၤန့ၣ်န့ၣ် ခီဖျိလၢတၢ်ဟဲလီၤစၢၤလီၤသွဲၣ် လၢတၢ်စူၢ်တၢ်နာ် လၢမ့ၢ်ခရံာ်ဖိ ဟံၣ်ဖိဃီဖိဒူၣ်ဖိထၢဖိအဃိဒီး ဘျၢထံန့ၣ်လီၤ. အဃိန့ၣ်န့ၣ်ဒီး ပထံၣ်ဘၣ်လၢ တၢ်ဒိးစူၢ်ဒိးဘျၢသးလၢထံတခါအံၤန့ၣ်ဒီး အက့ၢ်အဂီၤသ့ၣ်တဖၣ်န့ၣ်န့ၣ်ဒီး အိၣ်ဝဲဒၣ်အါကလုာ်အါမံၤအါမျိုးန့ၣ်လီၤ. ကစၢ်ခရံာ်စ့ၢ်ကီးန့ၣ်န့ၣ်ဒီး ဒုးသ့ၣ်ညါဆိပာ်စၢၤပှၤလၢတၢ်ဂ့ၢ်တမံၤအံၤန့ၣ် ဖဲလံာ်မးသဲအဆၢဒိၣ် 24 အဆၢဖိ 4, 5 န့ၣ် ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤဒီးကစံး, ယဲဒၣ်အံၤယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. လၢတၢ်န့ၣ်သတးဒီး ပကပာ်သူၣ်ပာ်သးလၢပှၤသုတလီန့ၢ်ပှၤနီတဂၤတဂ့ၤတက့ၢ်. တဘျီန့ၣ်န့ၣ်ဒီး ဘၣ်တၢ်ကိးပဝဲဒူဖိသဝီဖိသ့ၣ်တဖၣ် လၢပကဒိးန့ၢ်ဘၣ်တၢ်န့ၢ်သါအဂီၢ်လီၤ. ဖဲန့ၣ်န့ၣ်ဒီး ပကရၢကရိထီၣ်လိာ်သကိးပသး, ဒီးတၢ်ကလုၢ်န့ၣ်သီၣ်ဒ်လဲၣ်န့ၣ် လံာ်န့ၣ်ဟဲဝဲဒၣ်ဒ်လဲၣ်, လံာ်တၢ်ကွဲးန့ၣ်ဟဲဝဲဒၣ်လၢ ကဘၣ်မ့ၢ်ဝဲဒၣ်အက့ၢ်အဂီၤလၢပှဲၤလီၤ. ဖဲန့ၣ်န့ၣ်ဒီး ကမံးတံာ်လၢအလီၢ်, ပှၤပၢဆှၢလၢအလီၢ်, ဒ်န့ၣ်အသိးန့ၣ် ပှၤစဲးဆံစရီလၢအလီၢ်, ဒီးပကရၢကရိထီၣ်လိာ်သကိးပသးဒီး ပလဲၤသကိးဝဲဒၣ်လၢကစၢၢ်ခိၣ်. ဖဲန့ၣ်န့ၣ် ယဒူဖိသဝီဖိသ့ၣ်တဖၣ်စ့ၢ်ကီး ပာ်ဂံၢ်ပာ်ဘါယၤလၢယကလဲၤလီၤ. ဒီးယတဲအီၤ ယထီၣ်ကစၢၢ်တပာ်ဘၣ်. အဝဲသ့ၣ်တဲဒၣ်ဒီး ညါဧၢ, ယကတီၢ်နၤလၢ cycle နီၤ. ဖဲန့ၣ်ဒီး အဝဲသ့ၣ်တဖၣ်ဒီး ပာ်ဂံၢ်ပာ်ဘါယၤအဃိဒီး လၢတၢ်မၤသကိးတၢ် လၢပကမၤန့ၢ်ဘၣ်တၢ်န့ၢ်သါအဂီၢ်န့ၣ် ပပာ်ဖှိၣ်ထီၣ်သကိးပသးဒီး ပလဲၤသကိးလၢတၢ်ဃူတၢ်ဖိးအပူၤလီၤ. လဲၤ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 ထီၣ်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 ကစၢၢ်ဒီး cycle တခိၣ်န့ၣ်န့ၣ်ဒီး ကထီၣ်ဝဲဒၣ်ကစၢၢ်အဆၢကတီၢ်န့ၣ်န့ၣ်ဒီး ဖိဒိၣ်ခွါသးစၢ်တဂၤန့ၣ် အဝဲဝံၣ်ထီၣ်ဝဲဒၣ် gear တၢတဘီ, ဘျီဒီးယပဲလဲၤလၢ်လၢအန့ၣ်န့ၣ်ကစၢၢ်ကပၤ, ယပဲလဲၤလၢ်တဘျီဃီန့ၣ် ယဆိကမိၣ်တဘျီညါ ယခံကၢ်လံ, ယဂဲၤဆၢထၢၣ်တဘျီဃီ ယမၤ praise the Lord, ယခံတကၢ်ဒံးအီၤဘၣ်. ဖဲန့ၣ်ယထီၣ်ဒီးလီၤ. ယထီၣ်တဘျီဒီး အခီပညီန့ၣ် ပစိတ်ဓာတ်အီၤန့ၣ်န့ၣ်ဒီး ပကမၤန့ၢ်ဘၣ်တၢ်န့ၢ်သါ, ပကဟဲက့ၤသူၣ်ထီၣ်ဘှီထီၣ်ဟံၣ်ဃီ, တၢ်လၢအလိၣ်ဒီးပှၤသ့ၣ်တဖၣ်န့ၣ်န့ၣ်ဒီး ပကမၤအီၤလီၤ. လၢတၢ်သူၣ်ဆူၣ်သးဂဲၤအပူၤ, ဒီးပလဲၤသကိးတုၤလၢ cycle အကျဲဝံၤတဘျီဃီန့ၣ် ပမံလၢကျဲတနၤ, ပမံလၢကျဲတနၤဘျီဒုန့ၣ်န့ၣ်ဒီး အန့ၣ်ဟံၣ်ဖိဃီဖိတဒူၣ်န့ၣ်တဲဒၣ်ဒ်လဲၣ်, သရၣ်မုၣ်ဧၢ, ဘၣ်အတီၤလီၤဒဲး, အန့ၣ်န့ၣ် သရၣ်သမါန့ၣ် ယတထံၣ်ဘၣ်ဒဲး, လၢကဟဲဘါသကိးယွၤဒီးယၤန့ၣ် ခဲအံၤန့ၣ်န့ၣ်ဒီး သုဟဲတုၤ, ဒီးဘၣ်လၢနဟဲအဃိန့ၣ်န့ၣ်ဒီး အန့ၣ်ဘါစၢၤယၤယွၤနီၤဒဲး. ဒီးဖဲန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢပပာ်ဖှိၣ်ထီၣ်သကိးပသးဒီး ပဘါသကိးယွၤဒီး မၤန့ၢ်အီၤလံာ်ဒၢဖိတဖျၢၣ်န့ၣ်န့ၣ် 5000, ဒီးဖဲန့ၣ်ဃာ်လၢထၢၣ်ပူၤ, ဘျီန့ၣ်မုၢ်ဆ့ၣ်ထီၣ်ဘျီန့ၣ်န့ၣ်ဒီး ပကလဲၤတၢ်လီၤန့ၣ်န့ၣ် ပဂဲၤဆၢထၢၣ်ပဘူၣ်သကိးဘါသကိးယွၤဘျီ ပလဲၤလၢပခီၣ်ကျဲလီၤ. လဲၤပသ့လၢခီၣ်ကျဲဒီး ယသံကွၢ် ယဖိယလံၤသ့ၣ်တဖၣ် ပကဘၣ်လဲၤခီၣ်ကျဲထဲလဲၣ်. အဝဲတဲ မ်ကိးတုၤလဲၣ်, မ်ကိးတုၤလဲၣ်, ဒီးတတုၤလၢၤနီတဘျီလံဧါ, နဟးမးတဃီၣ်လဲၣ်န့ၣ်, ယဟးတဃီၣ်ဘၣ် ဒီးတၢ်မိၣ်ဃီၣ်ယသးဒီးယဃီၣ်တဘူၣ်ဘူၣ်. ဖဲန့ၣ်ဘျီဒီး ယပိာ်ဒီးယပှၤသးစၢ်သ့ၣ်တဖၣ်အခံ, ယလဲၤ ယလဲၤ လဲၤ လဲၤ လဲၤဘျီဒီး ပလဲၤတုၤလၢတၢ်လိၣ်ဘၣ်နီၢ်နီၢ်အပူၤန့ၣ်, ဖဲလၢပလဲၤတုၤတဘျီဃီန့ၣ်န့ၣ်ဒီး ပသ့ၣ်ညါလၢတၢ်အိၣ်ဖှိၣ်န့ၣ် အိၣ်ဝဲဒၣ်ခံသီသၢသီ, ဘျီဒီးပဆ့ၣ်နီၤကနၣ်, ပဆ့ၣ်နီၤကနၣ် တၢ်ဂ့ၢ်ခိၣ်တီန့ၣ်န့ၣ်ဒီး တမ့ၢ်လၢပကမၤန့ၢ်ဘၣ်တၢ်န့ၢ်သါအခိၣ်တီဘၣ်. ပထံၣ်ဘၣ်လၢတၢ်ကွဲးအခိၣ်တီန့ၣ်မ့ၢ်ဝဲဒၣ် ငြိမ်းချမ်းရေးအဓိပ္ပာယ်ဆိုတာ ဘာလဲ. ဘျီယသးပဲာ်လဲၤလၢ်လိၤလီၤ. ဒီးတၢ်တခါဒ်လဲၣ်, ဘျီဒီးလီၤကမၢကမၣ်ဘၣ်ယၤဒိၣ်မး, တသီသီဒီးတၢ်ဂ့ၢ်အဝဲန့ၣ် ခံသီသီဒီးတၢ်ဂ့ၢ်အဝဲန့ၣ်, ဘျီန့ၣ်န့ၣ် တုၤလၢပအိၣ်ဖှိၣ်ဝံၤဟါခီန့ၣ်န့ၣ်ဒီး ပဟဲက့ၤအိၣ်လၢဝၣ်ဃးအခီၣ်ထံး, လၢတၢ်နလဲၤလၢကစၢၢ်ခိၣ်တၢ်ဟံၣ်မးတအိၣ်န့ၣ်, အိၣ်ဒၣ်သ့ၣ်ခီၣ်ထံးဝၣ်ခီၣ်ထံးလၢနဘၣ်ဟးမံဒီးနဖိနလံၤသ့ၣ်တဖၣ်, ဖဲန့ၣ်န့ၣ်ဒီး ဖိယလံၤရၢန့ၣ် ပူၣ်ထီၣ်ပသံးမ့ၣ်အူ, ဒီးတၢ်ဂိၢ်ပသံး, ဘျီန့ၣ်ယစးထီၣ်နိၣ်ခံ လၢတၢ်ကိၢ်မံၤဒီးအပူၤပာ်ဒိၣ်ယွၤတက့ၢ် စဲကဲ, ဒီးဘ့ဒီးပာ် စဖျဲၣ်နိၣ်ဒီးပာ် အဲလထိၣ်ဒီးပာ်, ဒီးပသးဝံၣ်ပသံးနၤတၢ်, ဒီးခိၣ်နၢ်တနီၤနီၤန့ၣ် ဟဲဆီကွၢ်ပှၤ, ဒီးကဆိကမိၣ်တၢ်လၢပှၤတဖုတၢ်မ့ၢ် မၤဂီၤတၢ်မနုၤလဲၣ်, နီၢ်နီၢ်န့ၣ်န့ၣ်ဒီး လၢတၢ်သးဟးဂီၤဖးဒိၣ်အပူၤန့ၣ်ဒီး ပသးဝံၣ်စံးထီၣ်ပတြၢၤကစၢ်ယွၤ လၢဝၣ်ဃးခီၣ်ထံး, ပသးဝံၣ်သကိးတၢ်ဝံၤတဘျီဃီန့ၣ် ပကဟဲက့ၤလီၤဒၣ်လဲာ်န့ၣ် ပဂံၢ်ပဘါမးတအိၣ်လၢၤဘၣ်. ဖဲန့ၣ်န့ၣ်ဒီး တၢ်အိၣ်ဖှိၣ်အကတၢၢ်တနံၤ, ကနၣ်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 ဘျီဒီး တဲဒၣ်ဒ်ဒီး, ဒ်သိးသုကမၤန့ၢ်ဘၣ်တၢ်န့ၢ်သါအဂီၢ်န့ၣ်ဒီး သုကဘၣ်က့ၤစံးဝဲဒၣ်လံာ်အုၣ်သးလၢ အန့ၣ် မြို့နယ် ဧါ မ့ၢ်လၢ တိုင်း ဧါ ဘၣ်ယသးန့ၣ်တဂ့ၤတဝါလၢၤဘၣ်နီၤ. ဖဲန့ၣ်ဘျီဒီး ယဝံဒီးယထၢၣ်ဖိတဖျၢၣ် လၢတၢ်ဖီခိၣ်န့ၣ် ခိၣ်နၢ်တဖၣ်အိၣ်အါကံလီၤ. ယဲယအိၣ်လၢတၢ်ဖးလၢ်တကထြၢ, ဘျီန့ၣ် ယဆၢထၢၣ်တဘျီန့ၣ် ယသးတဖျၢၣ်န့ၣ် တဲယၤဒ်လဲၣ်မး ယတသ့ၣ်ညါလီၤလၢယသးဘၣ်. ဖဲန့ၣ်ယသးဝံၣ်ဒ်အံၤ, ခဲအံၤသ့ၣ်ညါလၢကမၣ်လံ, တၢ်ပီၢ်ယၢ်စဲခံဝဲဒၣ်လံဘၣ်. ယသးဝံၣ်ဒၣ်ဝံၣ်ဘီဂၤလၢယသးန့ၣ် ခီမ့ၢ်ယစံးနးပသံလီၤ, ယသးန့ၣ်တံၤသူၣ်တံၤသး ယသးအံၤဖးဒိၣ်လီၤ. ဒီးခိၣ်နၢ်ရၢန့ၣ်ကကနၣ်လီၤယၤလီၤ. ဒီးအပျဲၢ်ရၢနာ်က့, ဖဲန့ၣ်ဒီးယဟဲက့ၤပူၤ, ယဟဲက့ၤပူၤဘီဃီဒီး အန့ၣ်န့ၣ် ယပုၢ်ရၢန့ၣ် ဟဲက့ၤလၢယလီၢ်ခံ, ဒီးသရၣ်အဲၣ်နံၣ်န့ၣ် ဟဲက့ၤလူၤယၤတုၤလၢငလီၤတဲာ်ဖဲန့ၣ်, ဟဲက့ၤတုၤဘီန့ၣ် အဝဲပာ်တ့ၢ်ဝဲဒၣ်အဆိုင်ကယ် ယဲနာ်က့ ယပာ်တ့ၢ်ယဆိုင်ကယ် ကြီကနၣ်, ဒီးလၢအသးမးတခုၣ်လီၤဒ်န့ၣ်, အဝဲတဲဒၣ်ဒ်ဒီး မၤစၢၤလါဧၢ ကိၢ်တဂ့ၤဒီး, ယကလူၤစၢၤနၤ ယကကျဲးစၢၤနၤ, ယတဲယကျဲးမးတကဲလၢၤတၢ်ဝံၣ်ပသံယသး, ယတကျဲးလၢၤဘၣ်, ယမ့ၢ်တန့ၢ်ဘၣ်တၢ်န့ၢ်သါဆိဆိလီၤနီၤ. အဃိန့ၣ်န့ၣ်ဒီး ယဟဲက့ၤတုၤတဘျီဃီန့ၣ် ပစံးဘျုးက့ၤကစၢ်ယွၤ, ဒီးယတဲဖိလံၤသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး ပမ့ၢ်တဒိးန့ၢ်ဘၣ်တၢ်န့ၢ်သါဘၣ်ဆၣ်သနာ်က့န့ၣ်န့ၣ်ဒီး ပာ်လၢအဝဲန့ၣ်မ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. ပသးသမူအတၢ်လဲၤ, တၢ်လၢပအဲၣ်ဒိးတဲ ပတၢ်လဲၤခီဖျိသ့ၣ်တဖၣ် မ့ၢ်ကီမ့ၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်ဒီး တုၤလၢပဘၣ်လဲၤခီဖျိကွၢ်ဆၢၣ်မဲာ် ပှၤလီအီၣ်ဝ့ၤအီၣ်ဝၤန့ၣ်န့ၣ် ပသးဘၣ်ဒိ, ပသးဘၣ်ဒိဘၣ်ဆၣ်သနာ်က့ဒီး ပဘၣ်က့ၤထံၣ်က့ၤလၢအဂ့ၤဒီးအကပီၤတကပၤ လၢပသုတပာ်ဒ့ၣ်ပာ်ကမၣ်ဘၣ် ပှၤနီတဂၤတဂ့ၤအဂီၢ်, ဒ်သိးပသု သုတကဲထီၣ်စ့ၢ်ကီးတၢ်သးဘၣ်ဒိတဂ့ၤအဂီၢ်န့ၣ်ဒီး ယဲဒ်ယနီၢ်ကစၢ်ဒၣ်ယဲဒီးယဖိယလံၤသ့ၣ်တဖၣ်န့ၣ် ယတဲအီၤနီၤ, အဝဲန့ၣ်န့ၣ်မ့ၢ်ဒၣ်တဘၣ်ကစၢ်ယွၤအသးအဃိဒီး ပတဒိးန့ၢ်ဘၣ်တၢ်န့ၢ်သါအဃိန့ၣ်န့ၣ်ဒီး စံးဘျုးသကိးကစၢ်ယွၤနီၤ, ပဘၣ်စံးဘျုးသကိးကစၢ်ယွၤလီၤ. ဘၣ်မနုၤလၢတၢ်ကီတၢ်ခဲအပူၤ လၢတၢ်ကွၢ်ဆၢၣ်မဲာ်အပူၤ ဒီးလၢတၢ်လိၣ်ဘၣ်နီၢ်နီၢ်အပူၤဘၣ်ဆၣ်သနာ်က့န့ၣ်ဒီး ပတဒိးန့ၢ်ဘၣ်တၢ်န့ၢ်သါန့ၣ်န့ၣ်ဒီး သုတမ့ၢ်လၢပပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ, ပကသ့မၤလိန့ၢ်တၢ်လၢအဂ့ၤတကပၤ, ဒီးထံၣ်လီၤက့ၤပသး လၢပကမ့ၢ်ပှၤသ့ၣ်တဖၣ်လၢသုးဘူးအါထီၣ်ပသးလၢကစၢ်ယွၤအခီၣ်ထံးမဲာ်ညါ, လၢခံန့ၣ်ယသ့ၣ်ညါစ့ၢ်ကီးလၢ ဒူဖိသဝီဖိဟံၣ်ဖိဃီဖိတဖၣ်န့ၣ်န့ၣ်ဒီး မ့ၢ်တဒိးန့ၢ်ဘၣ်တၢ်န့ၢ်သါနာ်သက့န့ၣ်န့ၣ်ဒီး ဟံၣ်ဃီတဖျၢၣ်ဘၣ်တဖျၢၣ်န့ၣ်န့ၣ်ဒီး သူၣ်ထီၣ်ဘှီထီၣ်ဘၣ်ဝဲဒၣ်ဂ့ၤန့ၢ်ဂ့ၤဒီး တဖျၢၣ်ဂ့ၤန့ၢ်တဖျၢၣ်ဂ့ၤ, အဃိန့ၣ်န့ၣ်ဒီး ပကြၢးစံးဘျုးကစၢ်ယွၤလီၤ. ပသးသမူအတၢ်လဲၤန့ၣ်န့ၣ်ဒီး ဒ်ပကစၢ်ယွၤအကလုၢ်ကထါစံးဘၣ်ပှၤအသိးလီၤ. ဒ်ပဘၣ်ပလီၢ်ပသး ဒ်သိး ပှၤသုတလီန့ၢ်ပှၤနီတဂၤတဂ့ၤအဂီၢ်န့ၣ်ဒီး ပကပလီၢ်ပသးဒီးပသးသမူတၢ်လဲၤဆူညါစ့ၢ်ကီးန့ၣ်ဒီး တၢ်တမံၤဂ့ၤတမံၤဂ့ၤန့ၣ် ပကမ့ၢ်ပှၤလၢသန့ၤသကိးသးလၢကစၢ်ယွၤ ဒီးကတိၤတၢ်ဒီးကစၢ်ယွၤ သ သံကွၢ်တၢ်လၢကစၢ်ယွၤ လၢတၢ်ကိးမံၤဒဲးဒ်သိးပကမၤန့ၣ် သူၣ်ဂၢၢ်သးကျၢၤ တၢ်နာ်လၢအဂၢၢ်အကျၢၤန့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးလၢမုၢ်ဂီၤနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်မုၣ် စၢ်လါမုၣ်လီၤ. လၢတနံၤညါအံၤ ဟ့ၣ်ခီဟ့ၣ်နီၤ အအိၣ်သကိး လုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ မ့ၢ်တၢ်တီအဃိလီၤ. ဒီးခဲအံၤ ပကလဲၤဆူလၢတၢ်ထုကဖၣ်အဆၢကတီၢ်, ဒီးပသရၣ်ဒိၣ်နီၢ်ကစၢ်ဒၣ်ကဘါထုကဖၣ်တၢ်, ဒီးလီၤဆီဒၣ်တၢ် ပအိၣ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢလါအ့ဖြ့ၣ်အပူၤ, ဒီးတနံၤညါအံၤ 5 သီ, လါအ့ဖြ့ၣ် 5 သီစ့ၢ်ကီး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်, ပှၤလၢအချုးန့ၢ် တၢ်တ့တၢ်ဖျီ နံၣ်သးခုသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. လၢတၢ်ထုကဖၣ် ကပသရၣ်ဒိၣ်နီၢ်ကစၢ်ကဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပအိၣ်ဒီး နွံစီဆှံအတၢ်ဘူၣ်တၢ်ဘါ, ဒီးတဟါညါအံၤန့ၣ် ကမ့ၢ်ဝဲဒၣ်သၢသီတသီ, ဒီးပလိၣ်ဘၣ်တၢ်ထုကဖၣ် ဃုာ်ဒီးပှၤလၢကမၤသကိးတၢ်တီခိၣ်ရိၣ်မဲဒီးဆှၢ ယွၤအပှၤဂီၢ်မုၢ် လၢတဟါဘၣ်တဟါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ န့ၣ်လီၤ. ဒီးဒ်န့ၣ်အသိး ပအိၣ်စ့ၢ်ကီးဒီး ခမ်းစ့ၢ်ကီးတနံၤ လၢအမ့ၢ်ဝဲဒၣ်ပ ပုၢ်ဒ့မုၣ် သရၣ်မုၣ်ဘူၣ်အံၤထူ အဝဲဒၣ်တၢ်တ့တၢ်ဖျီ အတၢ်ရဲၣ်တၢ်ကျဲၤန့ၣ်လီၤ. အဃိဒီး ပဒိးအးလီၤဆိလၢကစၢ်ယွၤအစုပူၤ ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် လီၤဆီဒၣ်တၢ်လၢပပှၤဆူးပှၤဆါသ့ၣ်တဖၣ်အကျါဒုး ပတံၤသရၣ်ဒိၣ်သီၣ်ဂီၤမုၢ် အဝဲဒၣ်လၢ KBC တၢ်ဆါဟံၣ်လီၤ. တၢ်ဆူးတၢ်ဆါဒုးန့ၣ် ပမ့ၢ်ကွၢ်လၢပှၤကညီအမဲာ်ဒုး မ့ၢ်တၢ်လၢအဒိၣ်မုၢ်လီၤ. ဘၣ်ဆၣ်သနာ်က့ဒီး ကစၢ်အကလုၢ်ကထါတဲဝဲဒၣ် တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အသိးန့ၣ်ဒီး ဘါထုကဖၣ် ဒီးသ့ၣ်နီၣ်သကိးလၢတၢ်ထုကဖၣ်န့ၣ်တက့ၢ်. ဒီးအဆိကတၢၢ် တချုးလၢပလဲၤဒံးလၢတၢ်ထုကဖၣ်ဒီး ပကရူၢ်သကိး ပမီထိၣ်လံာ်စီဆှံလၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤဒီး ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ အစုပူၤလၢကဘါထုကဖၣ်တၢ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးလီၤ. တနံၤညါအံၤ နဒုးသ့ၣ်နီၣ်ထီၣ်က့ၤပှၤ ခီဖျိလၢကစၢ်ယွၤကလုၢ်ကထါ လၢပကဘၣ်အိၣ်ပလီၢ်ပသး လၢတၢ်ခဲလၢာ်အဒိၣ်ကတၢၢ်တနံၤညါအံၤ, လၢတၢ်အိၣ်သးတၢ်ဆီၣ်သနံးသ့ၣ်တဖၣ်အဃိန့ၣ်, တၢ်မၤကွၢ်မ့ၢ်ဂ့ၤ, တၢ်လၢကဒုးယံၤပှၤဒီးကစၢ်ယွၤသ့ၣ်တဖၣ်အံၤ အိၣ်ဝဲဒၣ်အါမံၤအကျါန့ၣ်, မ်ပဝဲသ့ၣ်တဖၣ် ပကမၤန့ၢ်ကစၢ်ခရံာ် လၢပတၢ်အိၣ်မူပူၤလီၤတံၢ်လီၤဆဲး, ဒီးတနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ကစၢ်အကလုၢ်ကထါ, ဒီးတၢ်နဲၣ်ကျဲသ့ၣ်တဖၣ်အံၤ ခီဖျိလၢယွၤအသးမုၢ်စီဆှံ ကတိၤတၢ်ဒီးပှၤ ပကနၢ်ဟူအီၤကိးမုၢ်နံၤ ဒီးလဲၤတၢ်လၢကစၢ်အသးဆှၢပှၤခီဖျိ လၢတၢ်မ့ၢ်တၢ်တီဒီးတၢ်မူအဂီၢ်စ့ၢ်ကီးန့ၣ်, ပသးခုလၢနကလုၢ်ကထါ ဆိၣ်ဂ့ၤဘၣ်ကစၢ်ဖိမုၣ် လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ကဘၣ်ဘျုးဘၣ်ဆိၣ်ဂ့ၤလၢနၤခိၣ်ဆိၣ်ချ့ပှဲၤပှဲၤဘါ, မ့ၢ်အိၣ်ကိးသးအခီၣ်လ့ၢ်ခိၣ်ဆါတခါအံၤ ကစၢ်ကမၤဘျါက့ၤအီၤ, ဃုာ်ဒီးဟံၣ်ဖိဃီဖိ ဃုာ်ဒီးအဖိအလံၤသ့ၣ်တဖၣ်, ဃုာ်ဒီးခရံာ်တၢ်အိၣ်ဖှိၣ်, ဃုာ်ဒီးပှၤလၢအမၤသကိးတၢ်ဒီးအီၤ, ဒီးအဒိၣ်ကတၢၢ် ကစၢ်သးနကစူးကါအီၤဒိၣ်ဒိၣ်မုၢ်မုၢ်, လၢဘီမုၢ်တၢ်သးခုကစီၣ်ဆူညါကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤလၢပအိၣ်ဒီးကစၢ်ဖိမုၣ်ဖိခွါ လၢမၤသကိးတၢ်တဂီၤညါအံၤလၢတၢ်ဘူၣ်တၢ်ဘါတဘျီအံၤ, နကဆိၣ်ဂ့ၤအီၤကိးဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပဝဲယွၤအပှၤမုၣ်သ့ၣ်တဖၣ်လီၤ. ပစံးဘျုးကစၢ်ယွၤဒိၣ်မး လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting ပူၤ, လၢ Facebook live stream မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ, ပအိၣ်ဒီးအခွဲးလၢပကစးထီၣ်ဘၣ် မုၢ်တနံၤအံၤ, ဒီးတၢ်ဒုးအးလီၤပသးလၢကစၢ်ယွၤစုပူၤအသိးန့ၣ်, ဒီပုၢ်ဝဲၢ်တနီၤ ဒီတနံၤကစၢ်ယွၤဆှၢအီၤ လၢအဝဲသ့ၣ်အဂီၢ်ဒ်မ့ၢ်ဝဲဒၣ်မုၢ်နၤအဆၢကတီၢ် လၢအဝဲသ့ၣ်တဖၣ် ကဟံးန့ၢ်ဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဘှံးန့ၣ်လီၤ. ဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပတၢ်အိၣ်လၢကစၢ်ယွၤအမဲာ်ညါဒီးပတၢ်ဘူၣ်ထီၣ်ဘါထီၣ်နၤအံၤ, သုတမ့ၢ်တၢ်ဖျါလၢခိ ဒီးသုတမ့ၢ်တၢ်ပာ်မၤအသးလၢတြီတၢ်ဘၣ်ကစၢ်ယွၤအသးတဂ့ၤ. မ့မ့ၢ်တခီ ကမ့ၢ်ဝဲဒၣ်တၢ်လုၢ်နၢမူစီဆှံလၢကစၢ်ယွၤပၢအီၤဒီးမၤတၢ်မျးကယၤပှဲၤပှဲၤ, ဒီးတနံၤညါအံၤ တၢ်ဘၣ်ကစၢ်ယွၤအသး တၢ်ဃ့သကွံာ်ညါ တၢ်လုၢ်နၢမူစီဆှံလၢအဘၣ်ကစၢ်ယွၤအသးန့ၣ် မ့ၢ်တၢ်မနုၤလဲၣ်န့ၣ် ဒုးပၢဒုးဆှၢပှၤ, ဒီးပကမ့ၢ်ဖိသ့ၣ်တဖၣ်လၢဒိးပၢဒိးဆှၢသးလၢနၤ, ဒီးဒုးလၢထီၣ်ပှဲၤထီၣ်ပှၤခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ဆၢမၤတၢ်ဂ့ၤအိၣ်ဒီးပှၤထီဘိလီၤ. ဘၣ်ဆၣ်တၢ်အၢ လၢပတဆၢမၤဘၣ်န့ၣ် ပမၤကမၣ်ဘၣ်ကစၢ်သးဘိယွၤ, တဘျီဘျီပမၤကမၣ်ဘၣ်ပခိၣ်ပဃၢၤ, တဘျီဘျီပမၤကမၣ်စ့ၢ်ကီးပနီၢ်သးဒၣ်ပဝဲသ့ၣ်တဖၣ်အိၣ်ဝဲဒၣ်အဃိန့ၣ်, ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်ခဲလၢာ် တူၢ်လိာ်ပှၤဒ်ပတၢ်မ့ၢ်တၢ်တဂ့ၤ, တူၢ်လိာ်ပှၤဒ်ကစၢ်တၢ်မ့ၢ်တၢ်, ဒီးတနံၤအံၤ ပၢပၢပှၤလၢပတၢ်အိၣ်လၢကစၢ်အမဲာ်ညါတဘျီအံၤန့ၣ်တက့ၢ်. ကစၢ်ဧၢ, ပစံးဘျုးနၤလၢကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢလါတလါညါအံၤကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ်လၢချုးန့ၢ်တၢ်တ့တၢ်ဖျီတၢ်စံးဘျုး နံၣ်သးခု နံၣ်သးခုသ့ၣ်တဖၣ်, နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢပထံၣ်ဘၣ်အီၤ လၢတၢ်ဘူၣ်တၢ်ဘါလီၤ. ဒီးပစံးဘျုးကစၢ်ယွၤ အမိၢ်လၢဒ့န့ၢ်ပှၤတၢ်နာ်က့ၤအီၤတၢ်ဂံၢ်တၢ်ဘါ မၤလၤကပီၤနၤခါဆူညါအါထီၣ်ကွ့ၢ်ကွ့ၢ်, ဆိၣ်ဂ့ၤဘၣ်အၣ်တံၣ်တဖိ ပထံၣ်ဘၣ်အီၤကိးမုၢ်ဂီၤ နကဆိၣ်ဂ့ၤအီၤဒီးတကးဒံးဘၣ် ခီအတၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤ. ဒ်န့ၣ်အသိးယွၤပကစၢ်ဧၢ, ပကွၢ်ဒီးပထံၣ်ဒီးအဖုပှဲၤဖီဒူၣ်ဖိထၢဖိ နကဆိၣ်ဂ့ၤအီၤ, အဖံကစၢ်နက့ၤအီၤတၢ်ဂံၢ်တၢ်ဘါ ဃုာ်ဒီးဖိလံၤသ့ၣ်တဖၣ်လၢအဘၣ်ထွဲဒီးအီၤခဲလၢာ်ခဲဆ့, ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်အဖုပီဒီးဖံအ့ၣ်စံ ဒူၣ်ဖိထၢဖိကဘၣ်ဘျုးဘၣ်ဆိၣ်လၢနၤ, ကိၣ်ဆူၣ်ချ့ ဒ်သိးဖံလီၤထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နက့ၤအီၤတၢ်ဂံၢ်တၢ်ဘါ ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံမုၢ်လၢၢ်ထူမုၢ်ဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်အီၤကိးမုၢ်ဂီၤဒဲးလီၤ. ဒီးဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ချ့လၢပှဲၤတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဒ် ညါစၢ်တဖီအမိၢ်ကိးမုၢ်ဂီၤဒဲးလီၤ. ပထံၣ်ဘၣ်လၢဘူၣ်သကိးဘါသကိးတၢ်ဒီးပှၤ တၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖံဘဲ ပထံၣ်ဘၣ်ကိးမုၢ်ဂီၤလီၤ. နက့ၤအီၤတၢ်ဂံၢ်တၢ်ဘါ နကဆိၣ်ဂ့ၤအီၤ ဟးထီၣ်က့ၤလီၤမ့ၢ်တသ့ဘၣ်ဆၣ် ခီဖျိဖိလံၤသ့ၣ်တဖၣ် တၢ်အံးထွဲကွၢ်ထွဲအဃိကသးခု, ဒီးကစၢ်သးဘိယွၤဧၢ, ဘၣ်ဘျုးဘၣ်ဆိၣ်လၢနၤကိၣ်ဆူၣ်ချ့ထီၣ်က့ၤအဂီၢ်စ့ၢ်ကီးမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ခိၣ်နၢ်သူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤ ပဆၢဂ့ၤဘၣ်ဖံသီထူဒီးဒူၣ်ဖိထၢဖိသ့ၣ်တဖၣ်, ယသုဖံဒီကၠံဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ 90 လံ, ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်တံၤဒီဒီးဒူၣ်ဖိထၢဖိ, ကဘၣ်ဘျုးဘၣ်ဆိၣ်လၢနၤအိၣ်ဆူၣ်အိၣ်ချ့, ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ဖံလၢာ်သီဒီးဒူၣ်ဖိထၢဖိသ့ၣ်တဖၣ်, ညါစၢ်ဝါဒီးဒူၣ်ဖိထၢဖိတကးဒီး ဖံခရံာ်မ့ၢ်, အဖံရံခၣ်သ့ၣ်တဖၣ် နကဆိၣ်ဂ့ၤအီၤ, ပထံၣ်ဘၣ်စ့ၢ်ကီး ညါတၢ်လုၢ်ဘါသကိးတၢ်ဒီးပှၤကိးမုၢ်အီၤလီၤ. နကဆိၣ်ဂ့ၤအီၤ တၢ်ဖံးတၢ်မၤလၢဖံးမၤအံၤခဲလၢာ်တကးဒီး မိၢ်သးပှၢ်လၢမ့ၢ်ဖံဒု နကဆိၣ်ဂ့ၤအီၤ 90 ဘျဲၣ်လံ. ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်တံၤဒီမုၢ်ဝၤပိာ်မုၣ်မ့ၢ်ဂ့ၤ, ဒ်သိးဘါထုကဖၣ်မၤထူဖီဒိၣ်အပၢ်လၢသးပှၢ်ဆၢကတီၢ်လၢနၤကလံၤထီၣ်, ဆိၣ်ဂ့ၤဘၣ်မၤနိ အမံၤပှၤပိာ်ခွါပိာ်မုၣ် အိၣ်ဆူၣ်အိၣ်ချ့ပှဲၤပှဲၤဘၣ်ဒ်န့ၣ်အသိး ပၢ်သးပှၢ်နကဆိၣ်ဂ့ၤဒီးမၤနိက့ၤအိၣ်ဃုာ်သးဘါထုကဖၣ်လၢဟီၣ်ခိၣ်ဆူၣ်ချ့တုၤဆၢကတီၢ်ဘၣ်ကဆံးစၢ်ဘၣ် ဂ့ၤဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ဖု Reverend စီၤဘီဂီၢ် နကဆိၣ်ဂ့ၤအီၤ, ဒ်သိးဘါထုကဖၣ်စ့ၢ်ကီးလၢကစၢ်ဖံထူဂ့ၤ ဆၢဂ့ၤအီၤလၢတၢ်ထုကဖၣ်လီၤ. နကဟ့ၣ်အီၤ တၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ဖံဖံလါရံၣ် ဘါထုကဖၣ်သကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကစၢ်အခီၣ်ထံးမဲာ်ညါလၢပတသ့ၣ်ညါလၢအမံၤသၣ်သ့ၣ်တဖၣ် ကိးဝဲဒံးဒၣ် လၢ Facebook မ့ၢ်ဂ့ၤ လၢ YouTube မ့ၢ်ဂ့ၤ လၢ ကစၢ်သးလၢတရူးစိမိၤပူၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. လီၤဆီဒၣ်တၢ်ကစၢ်သးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တလါညါဝဲဒၣ်ကပှဲၤထီၣ်ဝဲဒၣ် 94 နံၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဘါထုကဖၣ်ဖုဖိကစၢၢ်ပာ်ဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဂံၢ်တၢ်ဘါ ဒိၣ်ဒီးဂီၤကလံၤလၢမၤတံာ်တာ်ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးဖံဆါ ဘါထုကဖၣ်လၢဖံဂီၢ်လီၤ. 93 လံ, ဘၣ်ဆၣ်ကစၢ်ဧၢ နဆိၣ်ဂ့ၤအီၤလီၤလီၤဆီဆီ ဟးကဲက့ၤကဲဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢကလံၤမၤတံာ်တာ်အီၤစ့ၢ်ကီး ဘါထုကဖၣ်လီၤဆီဒၣ်တၢ်ကစၢ်သးဘိယွၤဧၢ, နကဆိၣ်ဂ့ၤဘၣ် Aunty မုၢ်မုၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, Aunty Mary ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ညါအဲၣ်ထံကီၢ်မိၢ်ပထံၣ်ဘၣ်ကိးမုၢ်အီၤဒဲးလၢတၢ်အိၣ်လၢကစၢ်အမဲာ်ညါလီၤ. ဘါထုကဖၣ်ဆၢဂ့ၤဆၢဝါလၢတၢ်ထုကဖၣ် ဒီးဒ်မ့ၢ်မိၢ်တဂၤလၢဘၣ်လဲၤခီဖျိအါမး ဘၣ်ဆၣ်ကစၢ်ဧၢ နစိနမီၤကဒိၣ်ဘၢအီၤ, ဒီးဆိၣ်ဂ့ၤဘၣ်စ့ၢ်ကီးညါမိၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢဖုတယီၤဘီဂီၢ်, နကဆိၣ်ဂ့ၤအီၤလၢကလံၤမၤတံာ်တာ်အီၤဆၢဒီး ကစၢ်ကမၤဘျါက့ၤဒ်န့ၣ်အသိး ကစၢ်ဧၢ, ဆိၣ်ဂ့ၤဒီးမၤစၢၤတီကလုၢ်ထူဖံ ဘါထုကဖၣ်လၢအဂီၢ်လီၤ. ဖံစုခုၣ်ခီၣ်ခုၣ်လီၤ. ဘါထုကဖၣ်နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ဘါထုကဖၣ်လၢမၤပိလ့ပၢ်လၢအနၢ်ကလံၤထီၣ်တနၢ်ဟူတၢ်ဂ့ၤမ့ၢ်ဂ့ၤ, Potato ဖုဖံသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤလုၢ်မီၢ်လၢအိၣ်ဒီးခီၣ်လုၢ်ခိၣ်ဆါ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်ညါစၢဖီအမိၢ် ဘါထုကဖၣ်လၢသးပှၢ်ဆၢဒီးဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤခ့ၣ်ကံၣ်ပၢ် နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဆၢဂ့ၤဆၢဝါသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်ကစၢ်သရၣ်မုၣ်ထူအမိၢ်သးပှၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖါတီအူအဖု ဒ်န့ၣ်အသိးမ့ၢ်တၢ်ဂ့ၤအဖု ဘါထုကဖၣ်လၢအဝဲသ့ၣ်အဂီၢ် ဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢဒီး ဝ့ၢ်စၢၣ်အဖု ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖံပလဲစ့မိၢ် နကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိဖံဖဲထူ ဘါထုကဖၣ်လၢအဂီၢ်လီၤ. ဖုစီၤရ့ၣ် ဘါထုကဖၣ်လၢအဂီၢ်လၢပသိၣ်ပူၤထံအိၣ်တခါအံၤ ကစၢ်ကမၤဘျါက့ၤ ဒ်န့ၣ်အသိး ကစၢ်ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖုသးရဘီပၢ်လီၤ. နကဆိၣ်ဂ့ၤအီၤအိၣ် 90 လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်ဖံအ့ဖြိၣ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ, ကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ဘၣ်ဘျုးဘၣ်ဆိၣ်လၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတံၤစၣ်တံၣ်လၢကလံၤမၤတံာ်တာ်အီၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိ Aunty Asha ဘါထုကဖၣ်လၢအဂီၢ်လီၤ. ပနာ်သပှၢ်ကတၢၢ်တၢ်ထုကဖၣ်သ့ၣ်တဖၣ်လၢဘါထုကဖၣ်ကစၢ်တသးပ့ၤနီၣ်နီတဘျီဘၣ်. အဃိကစၢ်လၢတၢ်နာ်မၤစၢၤဘၣ်အဝဲသ့ၣ်တဖၣ် ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်သးဘိယွၤဧၢ, လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်တၢ်ဆူးတၢ်ဆါသ့ၣ်တဖၣ် ကစၢ်သးဘါထုကဖၣ်လၢဖုကျိၤဒိၣ်စ့ပၢ်အဂီၢ်လီၤ. အဝဲဒၣ်အဂဲၤဆၢထၢၣ်တန့ၢ်ဘၣ် အိၣ်လၢလီၢ်မံခိၣ်ယံာ်လံ ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲကစၢ်မၤဘျါက့ၤသ့လီၤ. ဆိၣ်ဂ့ၤဘၣ်ဖံဖီဂ့ၤ 80 ဘျဲၣ်ဘၣ်ကလံၤမၤတံာ်တာ် ဘါထုကဖၣ်လၢအဝဲဒၣ်အဂီၢ်လီၤ. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်သးဘိယွၤပအိၣ်ဒီးတံၤသကိးဖးလ့မံၤဝါပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံအမလ့ၣ်ဖံ ဒ်န့ၣ်အသိးကစၢ်ဖံလုၢ်ပှ့ၤဒိၣ်သ့ၣ်တဖၣ် ဘါထု လုၢ်ပှ့ၤဒိၣ်အမိၢ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ညါဖီဘျုးသ့မိၢ်အမိၢ်ဖံသးပှၢ်အိၣ် 94 နံၣ်လံ ဘၣ်ဆၣ်အဖံကစၢ်ဘျုးဖှိၣ်လၢအိၣ်ဆူၣ်အိၣ်ချ့ သးခု ဒီးဘူၣ်သကိးဘါသကိးတၢ်ကဲနက့ၤအီၤ တၢ်ဟ့ၣ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢကစၢ်သးဘိယွၤဧၢ, ဒီးပှၤတနီၤကစၢ်သးဘိယွၤဧၢ အိၣ်လၢလၢပီၢ်ခိၣ်, ဒီးတကးဒံးဘၣ် ဘူၣ်သကိးဘါသကိးတၢ်ဒီးပှၤလၢသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဖုလၢအိၣ်ပဒုဒီးပဝဲသ့ၣ်တဖၣ် ဖုလၢအခီၣ်ကၢ် 90 ဘျဲၣ်လံ နကဟ့ၣ်အီၤတၢ်ဟ့ၣ်တၢ်ဘါ တကးဒံးဘၣ် ပထံၣ်ဘၣ်ညါသရၣ်မုၣ်က့ၤက့ၤမၠး ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဒ်သိးဆိၣ်ဂ့ၤဘၣ်စ့ၢ်ကီးဒံး ညါမုၣ်ဃါမိၢ် ဘါထုကဖၣ်လၢအဂီၢ်လီၤ. သ့ၣ်ထီၣ်တၢ်ဆးဆါဒ်အိၣ်ဘၣ်ဆၣ် ဘါထုကဖၣ်ဘိၣ်ဘံအီၤလၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး အတံၤဒီးသးမ့ၢ်အဂီၢ်မ့ၢ်ဂ့ၤ, တကးဒံးဘၣ်သူၣ်က့သးပှၢ်သ့ၣ်တဖၣ်အဂီၢ် ဘါထုကဖၣ်လီၤ. ကစၢ်သးပသ့ၣ်ညါမ့ၢ်နုာ်လၢကစၢ်ယွၤပာ်မူ ဒီးဟ့ၣ်ဝဲသ့ၣ်တၢ်ဂံၢ်တၢ်ဘါဒုး ကစၢ်ပမၤသကိးတၢ်တသ့ဘၣ်. စံးဘျုးကစၢ်လၢပာ်မူဒံးပှၤဒီးဟ့ၣ်ပှၤတၢ်ဂံၢ်တၢ်ဘါအဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤအဲၣ်ဒိးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နဒုးချုးန့ၢ်ပှၤတုၤလၢနွံဖးဖီလံ ဒီးမ့ၢ်စ့ၢ်ကီးအသီ 40 တၢ်ဘူၣ်တၢ်ဘါလၢအမ့ၢ်ဝဲဒၣ် Holy Week အဆၢကတီၢ်အံၤန့ၣ် ဟးထီၣ်ဆၢကတီၢ်နၣ်ရံၣ် 4 နၣ်ရံၣ် ပအိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီးကစၢ်သးပအိၣ်ဒီးတံၤသရၣ်ဒိၣ်စိလၢကဟ့ၣ်ခီဟ့ၣ်နီၤကစၢ်တၢ်ဘါထုကဖၣ်လၢတၢ်ဟဲလၢကျဲဆူကပိာ်လိၤ နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးပဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢဖု Reverend စီၤဘီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနဝဲစ့ၢ်ကီးအိၣ်ဒီးစံးက့ၤတၢ်ဆးဆါလၢမၤတံာ်တာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါဝါစၢ်အဂီၢ်မ့ၢ်ဂ့ၤ ဒ်န့ၣ်အသိး ကစၢ်သးပဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတံၤပီသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါဒီးတၢ်ဆးဆါလၢမၤတံာ်တာ်သ့ၣ်တဖၣ်ခဲလၢာ်လၢပှၤနီၢ်ကစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤတကးဒံးဘၣ် ဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီး ဘၣ်လဲဝဲဒၣ်အကလံၤအသီသ့ၣ်တဖၣ်အိၣ်ဝဲဒၣ်လီၤ. ဒ်သိးကစၢ်သးပဒီပုၢ်ဝဲၢ်ခွါထူဂ့ၤ ဒ်ပဒီပုၢ်ဝဲၢ်အဂ့ၢ်န့ၣ်ဖီသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်ခွါခိၣ်ဆူ အဝဲဘၣ်သ့ကလုာ်တနွံခံဘျီလီၤ. နကဆိၣ်ဂ့ၤဒီးမၤဘျါက့ၤတၢ်ဆးဆါသ့ၣ်တဖၣ်အံၤ ကစၢ်သးဘိယွၤဂ့ၤန့ၢ်ဒံးအလီၢ် ကစၢ်ယွၤမၤသ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤပအိၣ်ဒီး ပအိၣ်စ့ၢ်ကီးဒီးဖိဒီပုၢ်ဝဲၢ်မလ့ဒံးလၢအကလံၤခံကပၤလၢာ်လၢာ်လီၤ. ဆိၣ်ဂ့ၤဖိအပၢ်ဒ်န့ၣ်အသိး ဘါထုကဖၣ်စ့ၢ်ကီးလၢကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢတံၤသကိးမူဒံးတကးဒံးဘၣ် ယွၤပကစၢ်ဧၢ, သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်လီၤဆီဒၣ်တၢ် ကစၢ်သးဘိယွၤ ဒီပုၢ်ဝဲၢ်ခွါအီစံယၤသ့ၣ်တဖၣ် အဝဲသ့ၣ်ဘၣ်သ့ဝဲဒၣ်အကလံၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်နကဆိၣ်ဂ့ၤမၤဘျါက့ၤ ခီဖျိပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးတံၤသရၣ်ဒိၣ်တပၢပၢၢ်ထီ အထံၣ်အရီတီသ့ၣ်တဖၣ် အဝဲသ့ၣ်ဘၣ်ဆဲးဒၣ်ကလံၤကသံၣ်ထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤအဲၣ်စတၢ်စံးပာ် ကစၢ်ယွၤအဘျုးအဖှိၣ်လီၤ. အဝဲဒုးကစၢ်သးကွဲးဘၣ်ဃးဘၣ်သးဂ့ၤဂ့ၤလံဘၣ်ဆၣ် ခီဖျိလၢလီၤဃံၤဒီးဟးတဂ့ၤတန့ၢ်န့ၣ်ဂ့ၤဒံးဘၣ်အဃိ ဘါထုကဖၣ်လၢကစၢ်ယွၤကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကုမၤဖိပၢ်မ့ၢ်ဂ့ၤ ဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ကစၢ်သးဘိယွၤဧၢ, အဝဲသ့ၣ်တဖၣ်ကတီၤသးလၢတၢ်ကိးမံၤဒဲးဒီး ကစၢ်ကမၤဘျါက့ၤတၢ်ဆးဆါသ့ၣ်တဖၣ်အံၤလၢ ပှၤနီၢ်ကစၢ်ဖိယ့ၣ်ၡူးခရံာ် တၢ်တသ့ဒိၣ်ဒီးကစၢ်ယွၤဘၣ်. ကစၢ်လၢပဘါက့ၤတမ့ၢ်ပှၤသံသ့ၣ်တဖၣ် ကစၢ်ပမ့ၢ်ဒၣ်ပှၤမူကစၢ်အဃိ တနံၤအံၤပဝဲသ့ၣ်တဖၣ် ပသ့ၣ်ညါလၢပမူမ့ၢ်ဒၣ်ကစၢ်အတၢ်ပာ်မူပှၤ ပကမူလၢကစၢ်ယွၤအဂီၢ် မၤစၢၤဘၣ်န့ၣ်တက့ၢ်. ခဲမုၢ်ဆ့ၣ်ပအိၣ်စ့ၢ်ကီးဒီး ပဒ့မုၣ်သရၣ်မုၣ်ဘူၣ်ဂ့ၤထူ တၢ်ဒိးတ့ဒိးဖျီလီၤ. ဘါထုကဖၣ်တၢ်ခဲလၢာ် အးလီၤဆူလၢကစၢ်အစုပူၤလီၤ. ကစၢ်သးကမ့ၢ်ဝဲဒၣ် မူတမူလၢ အိၣ်ဖျါဃံလၤလၢပကစၢ်ခရံာ်ပၢတၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်တံၤသကိးဖးဝ့ၢ်ဖိအဂီၢ်, ဒ်န့ၣ်အသိးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးအတံၤပံပံအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ နကဆိၣ်ဂ့ၤဘၣ်တကိၣ်လိာ်အမိၢ်, ဒ်န့ၣ်အသိးဆိၣ်ဂ့ၤမၤစၢၤစ့ၢ်ကီးအတံၤအဲၣ်ဝါ တကးဒံးဒီးပှၤကဲကဲ တကးဒံးဘၣ်ဒီးပှၤစၢ်လီၤလး နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ခွါသ့ၣ်တဖၣ် လၢကလံၤမၤတံာ်တာ်အီၤသ့ၣ်တဖၣ်ခဲလၢာ် တနံၤအံၤလၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ ကစၢ်သးဘိဘါထုကဖၣ် လၢကစၢ်ဆိကမိၣ်ကလီၤဘၣ်လၢအဝဲသ့ၣ်တဖၣ်အလိၤဒီးကစၢ်ဧၢ, တနံၤအံၤပှၤဆါသံတခီပၤဒၣ်လဲာ် ပှၤလွံၢ်ဂၤဟဲယီၤ ကစၢ်ထံၣ်အဝဲသ့ၣ်တၢ်နာ်ဒီးမၤဘျါက့ၤအီၤသကိးန့ၣ် တနံၤအံၤကစၢ်သးဘိဒ် ကစၢ်ဧၢ နသူပှၤတၢ်မၢဖိသ့ၣ်တဖၣ် ဘါထုကဖၣ်ဒီးတၢ်ဘျါက့ၤအသိးန့ၣ် တနံၤအံၤပနာ်စ့ၢ်ကီးလၢကစၢ်ယွၤတလဲၤသဒၣ်ပှၤဘၣ်, မ်တၢ်ဘၣ်ကစၢ်ယွၤသးဒ်လဲၣ်န့ၣ် ဒုးအိၣ်မူပှၤ ဒီးပတၢ်နာ်လၢဘါထုကဖၣ်အံၤ မ့ၢ်တတုၤထီၣ်ဘၣ်ကစၢ်သးဘိယွၤအနီၣ်ထိၣ်ဘၣ်ဒီး ယူထီထီၣ်န့ၢ်ပှၤ ဒ်သိးတနံၤအံၤပမၤတၢ်လီၤလးဒီးကစၢ်ယွၤကသ့, ကစၢ်ယွၤကမၤသကိးတၢ်လီၤလးဒီးပဝဲသ့ၣ်တဖၣ်အံၤန့ၣ် ပနာ်လီၤ လၢယွၤအလၤကပီၤတနံၤအံၤ သူပှၤဒိၣ်ဒိၣ်မုၢ်မုၢ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ကစၢ်သးဘိယွၤ တနံၤညါအံၤ ပှၤဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအိၣ်တဘျုးဒံးတဘျုးဂၤလီၤ. ကစၢ်သးဘၣ်ဆၣ်တနံၤညါအံၤ ကစၢ်ယွၤအိၣ်ထဲတဂၤလၢကဘၣ်ဘျါက့ၤအဝဲသ့ၣ်ကိးဂၤဒဲးလၢတနံၤညါအံၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလၢအအၢၣ်လီၤတၢ်ဒီးပှၤလၢအစုပှၤ မ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်လီၤ. ကစၢ်ဧၢ ဆိၣ်ဂ့ၤဖံမ့ၢ်ရံလၢအိၣ်ဒီးနါဒံ cancer ဘါထုကဖၣ်လၢအဂီၢ်လီၤ. ကစၢ်သးဘိ ပမၤတသ့ ဘၣ်ဆၣ်နမၤသ့န့ၣ်လီၤ. သရၣ်မုၣ်မူအမိၢ်ဘၣ်ကွၢ်ဆၢၣ်မဲာ်ဒီးအခါ cancer လီၤ. ကစၢ်သးဘိယွၤဧၢ ပှၤမၤစၢၤတၢ်သ့အဒိၣ်ကတၢၢ်မ့ၢ်ဒၣ်ကစၢ်ယွၤလီၤ. ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤညါအံၤ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအဝဲသ့ၣ်တဖၣ်ဒီး ဒုးထူၣ်ဖျဲးထီၣ်က့ၤအီၤလၢကယဲၢ်မ့ၢ်တၢ်စၢဃာ်လၢမ့ၢ်တၢ်ဆူးတၢ်ဆါလၢပှၤကညီစံး တသ့ဘၣ်လီၤန့ၣ် ကစၢ်ယွၤဧၢ မ့ၢ်တၢ်တသ့ဒိၣ်ဘၣ်ဒီးပှၤကညီ တၢ်တသ့ဒိၣ်ဘၣ်ဒီးကစၢ်ယွၤဘၣ်. အဃိကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢခုၣ်ထူအမိၢ်အဂီၢ်မ့ၢ် ဒ်န့ၣ်အသိးဒီပုၢ်ဝဲၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဃဲန့ၣ်ဖိပၢ်မ့ၢ်ဂ့ၤ တကးဒံးမၤဖီစုစုအဝၤ ဘါထုကဖၣ်လၢအဂီၢ်လီၤ. အဝဲသ့ၣ်တဖၣ်အိၣ်ဒီးခး cancer တကးဒံးဘၣ် ဘါထုကဖၣ်စ့ၢ်ကီးလၢ စီၤဖဲရံအမိၢ် လၢအိၣ်ဒီးကစၢ်သးဘိယွၤဧၢ စးအံၤ cancer ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်အဲၣ်မူသီ ဘါထုကဖၣ်လၢအဂီၢ်လီၤ. ကစၢ်သးနကဆိၣ်ဂ့ၤဘၣ် အဝဲဒၣ်ဘၣ်သရီဒၣ် chemo တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘၣ်ဒံးပဒီပုၢ်ဝဲၢ်စဲန့ၣ်စ့ ဘၣ်ကွၢ်ဆၢၣ် breast cancer ဘါထုကဖၣ်လၢကစၢ်ဧၢ တနံၤညါအံၤကသံၣ်လၢအမၤဘျါက့ၤ cancer ကသံၣ်လၢအတဲာ်ဒီးတၢ်ဆူးတၢ်ဆါကိးခါဒဲးလၢမၤဘျါက့ၤတၢ်မ့ၢ်ဒၣ်ပှၤနစၤရ့းဖိယ့ၣ်ၡူးခရံာ် အမံၤန့ၣ်လီၤ. အဃိကစၢ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဆူးတၢ်ဆါ တၢ်ဆီၣ်သနံးတၢ်ခဲလၢာ်သ့ၣ်တဖၣ်အံၤန့ၣ် ကစၢ်သးဘိတနံၤညါအံၤ ကစၢ်သးဘိယွၤဧၢ နကမၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ဒီးအဒိၣ်ကတၢၢ်ကစၢ်ဧၢ ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်စီၤထံလၢဘၣ်ကွၢ်ဆၢၣ်မဲာ်ဒီး အူမၤကံ cancer မ့ၢ်ဂ့ၤ ဒ်န့ၣ်အသိးကစၢ်သရၣ်မုၣ်နၤအဂီၢ်မ့ၢ်ဘါထုကဖၣ်လီၤ. ဒ်န့ၣ်အသိးစ့ၢ်ကီးမၤတၢ်ယုၢ်လၢဘၣ်ကးသးမ့ၢ်သရၣ်ဒိၣ်ထံမူအဖိမုၣ်သဒါလၢကစၢ်ဘၣ်ကးသး သရၣ်လုၢ်ဒီးအဝဲၢ်မုၣ်လၢဘၣ်ကးသး ဆိၣ်ဂ့ၤအီၤ စ့ၢ်ကီးသရၣ်မုၣ်အ့ဘ့းနံစၢ်ဘါသကိးတၢ်ဒီးပှၤကိးမုၢ်လၢကစၢ်နစိနမီၤကလီၤဘၣ်လၢအလိၤဒီးကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်တကးဒံးဘၣ် ပအိၣ်စ့ၢ်ကီးပဒီဖိခွါလၢမ့ၢ်တဲကွဲၤထူဝဲဒၣ်ဘၣ်စ့ဝဲဒၣ်အခးချံတခါအံၤ လၢအ result ကဟဲက့ၤထီၣ်လၢအဂ့ၤကတၢၢ်တကးဒံးဘၣ်ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီဖိမုၣ်ခွဲးဖီ အခးချံတခါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤကစၢ်ဆိၣ်ဂ့ၤသရၣ်မုၣ်စၢ်လါမုၣ်အဝဲၢ်ခွါလၢမ့ၢ်စုဟံၣ်ထူလၢအဝဲဒၣ်အိၣ်ဒီးကလံၤမၤတံာ်တာ်အီၤမ့ၢ်ဂ့ၤ ပုၢ်ဒ့မုၣ်လၢမ့ၢ်သရၣ်မုၣ်ဘီ ဂီၤဘါထုကဖၣ်လၢကလံၤဖၠါအီၤစ့ၢ်ကီးဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကစၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ တနံၤအံၤကစၢ်သးဘိ မ့ၢ်မုၢ်တနံၤလၢကစၢ်ယွၤတ့လီၤလၢပဝဲသ့ၣ်တဖၣ်ပကအိၣ်မူလၢကစၢ်ယွၤအလၤကပီၤအဃိ ယွၤအလၤကပီၤကအိၣ်ဖျါထီၣ် တနံၤအံၤပထိၣ်ကဆှၣ်လီၤပသးခဲလၢာ်လၢကစၢ်ယွၤ ဒီးအဒိၣ်ကတၢၢ်တၢ်ထုကဖၣ်လၢဘါထုကဖၣ်သ့ၣ် သုတမ့ၢ်တၢ်သီၣ်တဂ့ၤ, သုတမ့ၢ်ဘူၣ်ဒါဒီးသုတမ့ၢ်တၢ်မၤဝံၤတၢ်မံၤတဂ့ၤ, မ့တမ့ၢ် ကစၢ်သးဘိယွၤဧၢ ကမ့ၢ်ဒၣ်တၢ်မ့ၢ်တၢ်နီၢ်နီၢ်လၢကစၢ်ယွၤဘၣ်သးကသ့အီၤ တနံၤအံၤနုာ်လၢပပူၤပၢတၢ်မျးကယၤပှဲၤဒီးတၢ်ထုကဖၣ်လၢဘါထုကဖၣ် တမ့ၢ်ထဲတၢ်ထုကဖၣ်အဂ့ၢ်ဘၣ်, တမ့ၢ်ထဲတၢ်ဝံတၢ်ယိးဘၣ်, တၢ်လၢကစၢ်ယွၤသးလီၤလၢပနီၢ်ခိနီၢ်ကစၢ်အံၤ ပလုၢ်ထီၣ်လၢကစၢ်ယွၤအဂီၢ်, လၢကစၢ်ယွၤကမၤတၢ်မျးကယၤပှဲၤပှဲၤဒီးကစၢ်ပှၤကွၢ်ပှၤဒီးပှၤကထံၣ်ခရံာ် ဒ်န့ၣ်အသိးတၢ်စံးတၢ်ကတိၤလၢပကတိၤသ့ၣ်တဖၣ်အံၤခဲလၢာ် ကမ့ၢ်တၢ်သ့ၣ်တဖၣ်လၢဆီတလဲကွံာ်တၢ်နီၢ်နီၢ်ကသ့အီၤ, ကစၢ်သးဘိယွၤ ပျဲနစိနမီၤမၤတၢ်မျးကယၤပှဲၤပှဲၤဒ်စီၤအလံၤၡါ အဝဲဒၣ်ဃ့သးခံဆးအသိးန့ၣ် တနံၤအံၤကစၢ်ဧၢ ခရံာ်အသးခံဆး ကလီၤဘၣ်လၢပဝဲသ့ၣ်တဖၣ်လိၤလၢပကအိၣ်မူလၢကစၢ်လၤကပီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်သးဘိယွၤဧၢ ပအိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိး တၢ်တၤသ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်လၢဘၣ်အိၣ်လၢတၢ်လီၤဂာ်ပူၤအတီၤသ့ၣ်တဖၣ်အံၤ တနံၤအံၤကစၢ်သး တနံၤအံၤမ့ၢ်ဒၣ်တၢ်မၤကွၢ်ဖးဒိၣ်တခါလီၤ. ပအိၣ်တၢ်အလီၢ်ပဘါယွၤသ့လံဧါ တနံၤအံၤကစၢ် မ့ၢ်တၢ်သံကွၢ်ဖးဒိၣ်တခါလၢတၢ်စံၣ်တဲၤတဲလီၤအပူၤစ့ၢ်ကီးလီၤ. အဃိတနံၤအံၤကစၢ်ဧၢ ပကမ့ၢ်ဖိလၢသန့ၤသးဒီးနၤဒီးလဲၤတၢ်ဒီးကစၢ်ယွၤလၢတၢ်အိၣ်သးခဲလၢာ်ခဲဆ့ အဖီခိၣ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပစံးဘျုးနၤ လၢတၢ်ခဲလၢာ်အဖီခိၣ်န့ၣ်လီၤ. အဂ့ၢ်ဒ်လဲၣ် ကစၢ်သးဘိ တၢ်ကူၣ်မဆါသးဒ်လဲၣ်, တၢ်ကမၤစၢ်အသးဒ်လဲၣ်, ကစၢ်လၢပဘါအီၤန့ၣ် မ့ၢ်ကစၢ်လၢအိၣ်လၢတၢ်ခဲလၢာ်အဖီခိၣ်, ဒီးပသ့ၣ်ညါလၢတၢ်ဒ်သိးအီၤတအိၣ်ဘၣ်အဃိန့ၣ် တနံၤအံၤကစၢ်သးပှဲၤ ပစံးဘျုးနၤအါန့ၢ်ဒံးအလီၢ် ဂ့ၤန့ၢ်ဒံးအလီၢ် လၢပတၢ်အိၣ်မူအံၤ ကစၢ်ယွၤအလၤကပီၤကအိၣ်ဖျါထီၣ်ဒ်ဆူညါကွ့ၢ်ကွ့ၢ်အဂီၢ်အဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပဘါထုကဖၣ်စ့ၢ်ကီး, လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်သူၣ်ကၢ်သးလီၤ, ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်သညိ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ် ခီဖျိလၢတၢ်ဆီၣ်သနံးတနီၤဘၣ်အူကသံၣ်ကသီ, တနီၤကစၢ်သးမံတန့ၢ်ဘၣ်, တၢ်သ့ၣ်တဖၣ်အံၤမၤတံာ်တာ်ကစၢ်ဖိမုၣ်ဖိခွါသ့ၣ်တဖၣ်လီၤ. နကလုၢ်ကထါဒုးစံးပှၤလၢ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ မၤနၢၤဟီၣ်ခိၣ်လီၤ. ဘၣ်ဆၣ်က့ဟီၣ်ခိၣ်မၤနၢၤပှၤ, အဃိကစၢ်သးဘိ တနံၤညါအံၤ ဆိၣ်ဂ့ၤဘၣ်အပျဲၢ်အဘီၣ်ကိးဂၤဒဲးကမၤန့ၢ်က့ၤ ခရံာ်ဒ်သိးမၤနၢၤဟီၣ်ခိၣ်ကသ့ဒီးကအိၣ်မူလၢကစၢ်ယွၤအပူၤအဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသုးဆၢ တၢ်မၤတံာ်တာ်အီၤသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးသွံၣ်ထီသ့ၣ်တဖၣ်မ့ၢ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤလီၤ. ဒီးတနံၤအံၤတၢ်ဆူးတၢ်ဆါသ့ၣ်တဖၣ်အံၤအဃိ ပစံးဘျုးကစၢ်ယွၤအါထီၣ်အါထီၣ်န့ၣ်လီၤ. အဂ့ၢ်ဒ်လဲၣ် ကစၢ်ယွၤကမၤတၢ်လီၤလးအဃိန့ၣ်လီၤ. ဆိၣ်ဂ့ၤဘၣ်တုၤသရၣ်ဒိၣ်ပနၢ်ဒိၣ် နကဆိၣ်ဂ့ၤဘၣ်စ့ၢ်ကီး မူထူထူဒီမါခံဂၤလၢအိၣ်ဒီးစံးဆၢသုးဆၢ, တံၤကလၤထူဘၣ်ဒီမါခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, ဘါထုကဖၣ်လၢကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါအဲၣ်ထူလၢဘၣ်ကွၢ်ဆၢၣ်မဲာ်ဒီးစံးဆၢသုးဆၢသွံၣ်ထီၣ်တခါဒံးဘၣ် ညါမဲာ်ယၢၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီး ညါထူအ့မိၢ် ညါစံလါဟဲမိၢ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် Caroline အမိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတခါဒံးဘၣ် မ့ၢ်ရၣ်ပိအမိၢ်လၢအိၣ်ဒီးစံးဆၢသုးဆၢ, ဒ်န့ၣ်အသိးဘါထုကဖၣ် ညါပစံးဘျုးမိၢ်ပနၢ်လၢအိၣ်တစူၢ်ကဲၤဆိးဘၣ်သးပှၢ်လံ ဒ်ကဲတၢ်တဘၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါစ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီး ပတံၤန့ၣ်ရူ နကဆိၣ်ဂ့ၤမၤဘျါက့ၤစံးဆၢသုးဆၢတၢ်ဆူးတၢ်ဆါလၢမၤတံာ်တာ်ခဲလၢာ် ညါမိၢ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤမၤစၢၤဘၣ်အီၤ ကစၢ်သးအိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤတကးဒံးဘၣ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤညါကဘျၣ်ဖဲဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤဝဲဒီးတၢ်ဆါလၢမ့ၢ်သွံၣ်ထီၣ်တၢ်ဆူးတၢ်ဆါအံၤလီၤ. အဖိမုၣ်ဖိတလံၤနၢ်ဖိဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, တနံၤအံၤပအိၣ်ဒီးဖိမုၣ်ဆၢန့ၢ်သါမူ လၢအဝဲဒၣ်ကဘၣ်လဲၤ check in က့ၤအသး, အဝဲဒၣ်သွံၣ်ဝါအါဒီးဘၣ်သရီဒၣ်သွံၣ်တဘျီဘၣ်တဘျီလီၤ. အဃိဘါထုကဖၣ်လၢကစၢ်ဧၢ, နစိနမီၤကဘိၣ်ဘံဖိတဂၤအံၤဒ်ကစၢ်အိၣ်ဒီးတၢ်လီၤပျဲဖိသၣ်သ့ၣ်တဖၣ်ဟဲဆူကစၢ်တီဒီးဆူ မၤဘျါက့ၤတၢ်ဆူးတၢ်ဆါ ဒီးဘါထုကဖၣ်လၢကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖိခွါထံကီၢ်ဖျီစိ နကဟ့ၣ်အီၤတၢ်ဂံၢ်တၢ်ဘါ မိၢ်ပၢ်ဘါသကိးတၢ်ဒီးပှၤကိးမုၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ အဝဲခီၣ်ကံၢ်ဘါတခါအံၤ ကဆူၣ်ထီၣ်က့ၤအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ယွၤပကစၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်သရၣ်မူခူ ဘါထုကဖၣ်လီၤ. ပနာ်လၢတၢ်ဆူးတၢ်ဆါခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်ပျၢ်ထီၣ်လၢသ့ၣ်ဖျၢၣ်တုၤဆူညါလၢဝံၤလံအဃိ တၢ်အိၣ်မူလၢအဝဲဒၣ်အိၣ်မူက့ၤမ့ၢ်ဒၣ်တၢ်ဆိၣ်ဂ့ၤဒီးမ့ၢ်ဒၣ်ယွၤအတၢ်ဆိၣ်ဂ့ၤနီၢ်နီၢ် လၢကကဲထီၣ်တၢ်အုၣ်သးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ဒ်သရၣ်ဒိၣ်စၢ်မူ အစုသံၣ်တခါအံၤ ကစၢ်ကမၤဘျါက့ၤတကးဒံးဘၣ် ကစၢ်သူၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်မ့ၢ်ထူလၢအိၣ်ဒီးပိာ်မုၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်မံၤ တကးဒံးဘၣ်ဆိၣ်ဂ့ၤဒီးပစိခွါစီၤဒါ လၢဘၣ်သရီဝဲဒၣ်ပာ်လၢအပူၤ ကစၢ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤတကးဒံးဘၣ်. ယွၤပကစၢ် ဘါထုကဖၣ်ပတံၤသရၣ်ဒိၣ်သီၣ်ဂီၤမုၢ်အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ကဟ့ၣ်ဒံးစံၣ်လီၤတၢ်ဆါလံ ဘၣ်ဆၣ်တမ့ၢ်လၢအဘျါက့ၤဒံးဘၣ်အဃိ ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ တကးဒံးဘၣ်ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်, တနီၤမ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ် ဆိၣ်ဂ့ၤမၤစၢၤ, တနီၤမ့ၢ်ပဒိၣ်တၢ်ဖံးတၢ်မၤ နကဆိၣ်ဂ့ၤဘၣ်ညါစ့သးဒီမါခံဂၤလၢာ်, အဝဲသ့ၣ်တဲာ်ဒီးလံာ်ပတံလၢခးထီၣ်လၢတၢ်ဖံးတၢ်မၤ နကဆိၣ်ဂ့ၤတၢ်ခဲလၢာ်ကဘၣ်လီၤဘၣ်စးအသး, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်မူအ့ထူ ဘါသကိးတၢ်ဒီးပှၤကိးမုၢ်လီၤ. ဝၤလၢအိၣ်ဒီးယံာ်ဖျ့တၢ်ဆူးတၢ်ဆါ ကစၢ်သးဘိယွၤဧၢ နကဆိၣ်ဂ့ၤအီၤ, ဒီးနကမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးပတံၤတဝါလ့ပၢ် နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤညါသးဒူမုၣ်လၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤအီၤ, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သံၣ်ခိၣ်သးဝးဒီးမၤအဲၣ်စ့ဒူၣ်ဖိထၢဖိ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်သရၣ်ဖဲစ့လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢ သွံၣ်ထီၣ်တၢ်ဆူးတၢ်ဆါဒီးပှၤတဘျုးဂၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အံၤ, တနံၤညါအံၤ ပကအိၣ်ဒီးတၢ်ဆါအါမးလီၤ. ဘၣ်ဆၣ်တနံၤညါအံၤ ပဟဲထီၣ်လၢကစၢ်အအိၣ်ဒီး ပကအိၣ်ဒီးတၢ်ဃၢ တၢ်ဝံတၢ်ယိာ် တၢ်ကီတၢ်ခဲ ဒ့ၣ်ကိၣ်ကမၣ် တၢ်ဆူးတၢ်ဆါ ကအိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်တနံၤညါအံၤ တၢ်အိၣ်လၢကစၢ်ယွၤအမဲာ်ညါ ဒ်မိၢ်နီၢ်ဃါနၤဂာ်လိာ်သးသပှၢ်ပှၢ် က့ၤထီၣ်လၢမဲာ်လီၤဆီလီၤ. တနံၤညါအံၤ တၢ်အိၣ်လၢကစၢ်အပူၤဒီးတၢ်ဟးထီၣ်အံၤ မ့ၢ်တၢ်စံးဆၢအသီ လၢပဝဲသ့ၣ်တဖၣ်ပထူၣ်ဖျဲးထီၣ်, ခီဖျိလၢတနံၤအံၤကစၢ်ဧၢ ကသံၣ်ကသီတၢ်လၢပမ့ၢ်နာ်အီၤလၢမၤဘျါတၢ်ဆူးတၢ်ဆါသ့, တနံၤအံၤတၢ်ထုကဖၣ်လၢကစၢ်ခရံာ်မၤလိာ်တ့ၢ်ပှၤ မၤထုကဖၣ်, ယကဒိကနၣ်စံးဆၢလီၤအဃိန့ၣ် ကစၢ်ဧၢ တနံၤညါအံၤ ပဝဲသ့ၣ်တဖၣ်ပဘိၣ်ဘံလိာ်သးလၢတၢ်ထုကဖၣ်လၢကစၢ် နကဆီတလဲကွံာ်တၢ်ခဲလၢာ်န့ၣ်လီၤ. ထံကီၢ်တဘ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးသ့ၣ်တဖၣ်လီၤ. ဘါထုကဖၣ်အါလၢကစၢ်အစိၤလီၤ. တနံၤအံၤတၢ်လၢတၢ်ဆီတလဲတၢ်နီၢ်နီၢ်န့ၣ်မ့ၢ်ဒၣ် တနံၤအံၤပဝဲပှၤခရံာ်ဖိသ့ၣ်တဖၣ်ဆူၣ်လီၤ ထိၣ်ကဆှၣ်လီၤသးလၢကစၢ်အမဲာ်ညါလံဧါ, မ့ၢ်ထိၣ်ကဆှၣ်လၢတၢ်ဆီတလဲမၤသးလံ. အဂ့ၢ်ဒ်လဲၣ် ပကစၢ်ယွၤမ့ၢ်ကစၢ်လၢအမၤတၢ်ခဲလၢာ်သ့အဃိန့ၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤပဒီပုၢ်ဝဲၢ်သ့ၣ်တဖၣ် လၢမၤဘျုးတၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအီၤ တနီၤမၤကူၣ်ဘၣ်စံးဘၣ် တနီၤကူၣ်လဲၤမၤဃး တနီၤကူၣ်လၢာ်ကူၣ်ထူ, တနီၤကစၢ်သးဘိမၤကူၣ်ဘၣ်စံးဘၣ် တနီၤလဲၤဖံးလဲၤမၤလၢထံဆၢကီၢ်ဆၢ တနီၤလၢထံအကီၢ် တနီၤမ့ၢ်ပှၤမၤစံာ်အိၣ်ပှဲၤအိၣ် ဒီးကစၢ်သးဘိတနီၤမ့ၢ်ပှၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ တနီၤမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ ပဒီပုၢ်ဝဲၢ်ဘါထုကဖၣ်လၢပဒီပုၢ်ဝဲၢ် ဟဲကၠူလံ အဝဲဒၣ်အကဆီလၢအသိလီၤအံၤ တၢ်ခဲလၢာ်ကဘၣ်လီၤဘၣ်စးက့ၤသးဒ်န့ၣ်အသိး ဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢမၤသ့ၣ်တၢ်ဖံးတၢ်မၤသ့ၣ်တဖၣ် ကစၢ်ခ့တနီၤဒုးမၤဘၣ်တၢ် တနီၤဒုးမၤတၢ်ကဘၣ်ကွၢ်ကွၢ်အိၣ်တၢ်အိၣ်သးလီၤ. အဃိဘါထုကဖၣ် လၢပဒီပုၢ်ဝဲၢ်လၢမၤသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ် တနီၤလဲၤထီၣ်လၢ crane တနီၤလဲၤထီၣ်လၢ chainsaw သ့ၣ်တဖၣ် တနီၤလဲၤထီၣ်ဝဲဒၣ်လၢသိလ့ၣ်လၢကတဲာ်သ့ၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်ဂီၢ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနံၤညါအံၤလၢပအိၣ်ဒီးသးလၢ ကစၢ်သးဘိယွၤဧၢ, ပတၢ်မိၣ်န့ၢ်ကွံာ်ဝဲဒၣ်တဂၤတမံၤတဂၤတမံၤလီၤ. ဘၣ်ဆၣ်ကစၢ်တနံၤညါအံၤ မ်ပသုတမ့ၢ်ပဃ့ကွံာ်တၢ်သးလီတဂ့ၤ, ပမ့ၢ်ပှၤလၢအဃ့တၢ်ဘၣ်ကစၢ်ယွၤအသးကသ့အီၤ, မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, နွံလၢ မုၢ်ယဲၢ်နံၤပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်လီၤ. ကစၢ်သးဘိနကဆိၣ်ဂ့ၤဘၣ်တၢ်ခဲလၢာ်ပအးလီၤလၢကစၢ်အစုပူၤလီၤ. ဒ်သိးဆိၣ်ဂ့ၤဘၣ်တနွံညါအံၤမ့ၢ်ဒၣ် Easter Sunday ကစၢ်ဧၢ, တနံၤညါအံၤပကစၢ်လၢပဘါအီၤတမ့ၢ်ပှၤသံသ့ၣ်တဖၣ် ယွၤမ့ၢ်ပှၤအမူသ့ၣ်တဖၣ် ကစၢ်ယွၤအဃိတနံၤညါအံၤ ဒုးမူထီၣ်ပှၤလၢတၢ်မုၢ်လၢ်လၢအလၢာ်သ့ၣ်တဖၣ်, ဒုးမူထီၣ်ပှၤလၢတနံၤညါအံၤ ခီဖျိပှၤစံးတၢ်ကတိၤတၢ်လၢပဝဲသ့ၣ်တဖၣ် ပတၢ်မုၢ်လၢ်လၢာ်သ့ၣ်တဖၣ်အံၤ ကစၢ်နမ့ၢ်ကစၢ်အၢၣ်လီၤတၢ်ဒီးပှၤ လၢစ့ၢ်မ်ပစံးထီၣ်ပတြၢၤပကစၢ်ခရံာ်လၢဟ့ၣ်ပှၤတၢ်မုၢ်လၢ်လၢအမူအဃိတနံၤညါအံၤ ကစၢ်သးဘိ နမ့ၢ်ကစၢ်လၢအသ့တၢ်လၢာ်လၢပဝဲသ့ၣ်တဖၣ်ခဲလၢာ်အဃိ တနံၤညါအံၤ ပဟ့ၣ်လီၤတၢ်ခဲလၢာ်လၢနၤလၢပစးထီၣ်မုၢ်တနံၤန့ၣ်လီၤ. ခရံာ်တၢ်အိၣ်ဖှိၣ်တဖုဘါထုကဖၣ်လီၤ. ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် တနီၤလၢတၢ်ဟ့ၣ်ခီဟ့ၣ်နီၤ, တနီၤလၢတၢ်ထုကဖၣ်, တနီၤလၢတၢ်ဆၢဂ့ၤဆၢဝါ, တနီၤလၢတၢ်ဟ့ၣ်ကူၣ်ဟ့ၣ်ဖး, တနီၤလၢတၢ်မၤဘူၣ်မၤတီၢ်လီၤ. ဒီပုၢ်ဝဲၢ်သ့ၣ်တဖၣ် တနီၤကစၢ်သးလၢဆံဆၢပူမ့ၢ်ဂ့ၤ, လၢတၢ်သးဆိမ့ၢ်ဂ့ၤ, လါလဲဆိကတၢၢ်မ့ၢ်ဂ့ၤ, တကးဒံးဘၣ်တနီၤလၢ ဒီပုၢ်ဝဲၢ်လၢဟီၣ်ကဒုသ့ၣ်တဖၣ် ဂီၤဆှၢလီၤတၢ်မၤမၤတီၢ်သ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး စုတံၢ်န့ၢ်တၢ်ဖံးတၢ်မၤ တၢ်ကရၢကရိသ့ၣ်တဖၣ် ဘါထုကဖၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဒီပုၢ်ဝဲၢ်လၢဟီၣ်ကဒုသ့ၣ်တဖၣ် သကိးသုတသးအံၣ်သးဆံးလီၤသးနီတစဲးတဂ့ၤ. အဂ့ၢ်လၢကစၢ်ယွၤဆှၢလီၤလၢအဝဲသ့ၣ်ကမၤသကိးတၢ်ဒီးပှၤအဃိန့ၣ် ကစၢ်ဧၢ တုၤဆၢကတီၢ်ဘၣ် ကစၢ်ယွၤကမၤတၢ်အဂ့ၤကတၢၢ်လီၤ. အဃိအဝဲသ့ၣ်တဖၣ်ဟ့ၣ်အီၤတၢ်သးဆူၣ် ဒိၣ်ကတၢၢ်တၢ်မုၢ်လၢ်အမူလၢခရံာ်အပူၤကသ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤခရံာ်တၢ်အိၣ်ဖှိၣ်တဖုအံၤ ကစၢ်သးမ့ၢ်ဒၣ်တၢ်အိၣ်ဖှိၣ်လၢအဆံးလီၤ. ဘၣ်ဆၣ်ပသးခုလၢပတၢ်မ့ၢ်တၢ်အံၤ ခီဖျိကစၢ်ယွၤမၤတၢ်မျးကယၤပှဲၤပှဲၤအဃိန့ၣ်လီၤ. ဆိၣ်ဂ့ၤပှၤမၤသကိးကိးဂၤဒဲး ကအိၣ်ဒီးတၢ်ဆီၣ်လီၤသး ဒီးသုတမ့ၢ်မူဒါဒီးသုတမ့ၢ်တၢ်မၢအဃိပမၤတၢ် မ့ၢ်တခီကမ့ၢ်ဝဲဒၣ် တၢ်အဲၣ်ဘၣ်ကစၢ်ယွၤနီၢ်နီၢ်ဒီးကစၢ်ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ပကမၤအဂ့ၤကတၢၢ်လၢလီၢ်ကျဲသနာ်ကိးဂၤဒဲး စုာ်စုာ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤတၢ်မၢလီၤလၢဘၣ်ထွဲဒီးပှၤကညီတ့တၢ်မၢလီၤ ကစၢ်ဘျုးဖှိၣ်လီၤ. ကစၢ်ဆိၣ်ဂ့ၤဘၣ်သရၣ်သရၣ်မုၣ်လၢဟ့ၣ်လီၤသးန့ၣ်တက့ၢ်. ဆိၣ်ဂ့ၤဘၣ်ကအံၤမးလံတၢ်မၢလီၤဒုးဘၣ်ဃ့ၢ်လီၤ. ကစၢ်သးဘၣ်ဆၣ်တနီၤဒုးဟဲတုၤလၢပအိၣ် နကဆိၣ်ဂ့ၤဝဲသ့ၣ် ဒီးကစၢ်သးဆိၣ်ဂ့ၤသရၣ်မုၣ်လၢဟ့ၣ်လီၤသးကဘၣ်ဆိၣ်ဂ့ၤလၢနၤသပှၢ်ပှၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပစၢ်ဘၢကရူၢ် ကစၢ်တၢ်ဘၣ်ထွဲသးဆၢတလိၣ်သးကီဒိၣ်မးလီၤ. ဘၣ်ဆၣ်ဘါထုကဖၣ်သရၣ်သမါသ့ၣ်တဖၣ်ကိၣ်ဆူၣ်ချ့ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ တနီၤလၢ Zoom meeting အပူၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, တနီၤလၢ Facebook Live Stream နကဆိၣ်ဂ့ၤဝဲသ့ၣ်, တနီၤလၢ YouTube နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, တကးဒံးဘၣ်ပဒီပုၢ်ဝဲၢ်သ့ၣ်တဖၣ် ကစၢ်သးဘိယွၤလၢပအိၣ်လၢသရိာ်စိမိပူၤကိးဂၤဒဲးစ့ၢ်ကီး တနံၤအံၤကစၢ်မ့ၢ်ဒၣ်တၢ်ထူၣ်ဖျဲးဒီးတၢ်သးခုလၢကစၢ်ယွၤမၤတၢ်အဃိန့ၣ် တနံၤအံၤပကမ့ၢ်ဖိသ့ၣ်တဖၣ်လၢမၤသကိးတၢ်လီၤလးဒီးကစၢ် ခီဖျိတၢ်ဒိးပၢဒိးဆှၢသးဒီးအးလီၤတၢ်လၢကစၢ်အစုမျးကယၤပှဲၤပှဲၤကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်တနံၤအံၤ ယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ ဘါထုကဖၣ်လၢတၢ်သးတဖျၢၣ်ဃီ ကစၢ်နကလုၢ်ကထါစံးပှၤလီၤ. ထဲခံဂၤသၢဂၤမ့ၢ်ပာ်ဖှိၣ်ထီၣ်သးလၢယမံၤန့ၣ် ယကအိၣ်လၢအသိၣ်ကျါအဃိန့ၣ် ကစၢ်တနံၤအံၤပသ့ၣ်ညါလၢကစၢ်အိၣ်ဒီးပှၤလီၤ. ဒီးတၢ်ဃ့သညါလၢပဃ့သညါ တမ့ၢ်လၢပဂ့ၢ်ပဝါစီဆှံဃ့ဘူးလဲဘၣ်. မ့ၢ်ခီပကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူး ထိၣ်ကဆှၣ်လီၤသးလၢကစၢ်မဲာ်ညါ ဘါထုကဖၣ် အးလီၤတၢ်ခဲလၢာ်ဆူနၤ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲနသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်တၢ်ဆၢကလးပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသးခုကျဲထီၣ်မဲာ်, လၢနၤပတၢ်ဘၣ်ဆၢဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပှၤလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤ, ဒီးအိၣ်လၢပပှ့ၤဒုးမူထီၣ်ပှၤ, ဒုးဆူၣ်ထီၣ်လၢထီၣ်ပှၤ, လၢတနံၤတနံၤတၢ်လဲၤအံၤလၢကစၢ်ယွၤလၤကပီၤအဂီၢ်, တၢ်အိၣ်မူလၢအပၢၢ်ဒံးထံကလဲာ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ